ကဲ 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 ဂီၤနံၤဟါလၢအဂ့ၤနၤနီၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တနံၤညါတဟါညါဒီး ပဟဲတိၢ်နီၣ်လိာ်သးဒီးလၢအသီတဘျီဒီးလံနၤ, ပဟဲတိၢ်နီၣ်သးလၢသီတဘျီအံၤဒီး ပကဟဲတဲပၠးဂုာ်တမူတကိး မုၢ်ဂၢ်ဖးတံၢ်နၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးလၢနတဲဒီးနီၤ တၢ်တဲဖိဒီးလၢအသီတဖျၢၣ်ဒီးနၤ, ဒီးတၢ်လၢတၢ်တဲဖိတဖျၢၣ်ခီန့ၣ်နၤ, ယယုၢ်န့ၢ်တၢ်မံၤလၢနတဲနီၤ, ကၠီဖီၣ်ဃဲနီၤ လၢအဲၣ်အမါလၢတၢ်နါမုာ်နၤ, ကၠီဖီၣ်ဃဲအဲၣ်အမါလၢတၢ်နါမုာ်ဒီး မ့ၢ်ဘၣ်ဃးလၢတၢ်ပိာ်တၢ်တဲဖိတဖျၢၣ်ခီန့ၣ်နၤ, အဂ့ၢ်အကျိၤန့ၣ်ဒုး ကမၤသးကၢ်လဲၢ်ကၢ်လီၢ်န့ၣ်ဒီးနီၤ ပတသ့ၣ်ညါယဲၢ်ဘၣ်နၤ, ဒီးတမံၤဂ့ၤတမံၤဂ့ၤ, ပဆိကမိၣ်န့ၣ်ဒုး ပတမၤယဲၢ်ဒီးနီၤ ပတမၤထီလီၤဘၣ်, ပကလဲၤညီလၢဘၣ်ဃးလၢနတဲနၤ ကၠီဖီၣ်ဃဲနၤ, အဲၣ်အမါလၢတၢ်နါမုာ်ဒီးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်နီၤ, လၢညါန့ၣ်တဘျီနၤနီၤ, ဒူသဝီတအိၣ်ဒၣ်တဖျၢၣ်နၤနီၤ, လၢသဝီတဖျၢၣ်န့ၣ်အပူၤနၤ, လၢနတဲသဝီချၢန့ၣ်ဒီးနၤ, အိၣ်ဒီးဝဲဒၣ်ဒီးနတဲဟံၣ်ဆံးဆံးဖိတဖျၢၣ်ယဲနၤ, လၢဟံၣ်ဆံးဆံးဖိတဖျၢၣ်န့ၣ်ဒုး အိၣ်ဒီးဝဲဒၣ်ဒီးဖိၣ်ဃဲဒၣ်ယဲနၤ, တၢ်လၢဖိၣ်ဃဲဒၣ်န့ၣ်ဒုး ဘၣ်ဃးလၢနတဲနၤ ဘူးတံၢ်ဆွေမျိုးနီၤ အဖံအဖု မိၢ်ပၢ်ဒီးနီၤ တအိၣ်ဝဲဒၣ်ဒုးနီတဂၤဘၣ်နီၤ, ကဲဒၣ်လၢဖိၣ်ဃဲဆၢခိၣ်လီၤနၤနီၤ. တၢ်လၢဖိၣ်ဃဲန့ၣ်ဒုးအိၣ်ဒၣ်ဖဲသဝီဃၢၤနီၤ, ဘၣ်ဃးလၢတၢ်လီၢ်တၢ်ကျဲဒုးအိၣ်နၤ, စ့လီၢ်နၤလီၢ်တအိၣ်ယဲနီၤ, ဒ်သိးလၢတၢ်သူတၢ်ဖျးလီၢ်ဒုးအိၣ်ယဲနၤ, ဒ်သိးလၢဖိၣ်ဃဲဒၣ်န့ၣ်ဟီန့ၣ် ဝဲတလဲၤကြီလၢသဝီပူၤဘၣ်, ဝဲအိၣ်လၢနတဲနီၤ လၢကစၢ်တီၤကစၢ်ဒဲး, ဒီးသူအီၣ်ဖျးအီၣ်တၢ်ဒီးနီၤ တမ့ၢ်လၢပှၤကၢၣ်သံပှၤကျူသံဘၣ်, သူအီၣ်ဖျးအီၣ်တၢ်ဝဲနီၤ ပှၤမၤအီၣ်ဒီးစ့ဖိဒီးနၤဖိနီၤ, တၢ်လၢဖိၣ်ဃဲဒၣ်န့ၣ်နၤနီၤ, ဖဲလၢဝဲအိၣ်ဝဲဒၣ်ဖဲအဒဲန့ၣ်ဒုး နတဲတနံၤဘၣ်တနံၤ တသီဘၣ်တသီနၤ, ပှၤနၤဘၣ်တနံၤဘၣ်တခီန့ၣ်ဒုး တၢ်ကၢၣ်တၢ်ကျူသးယဲနီၤ, ဒ်သိးလၢဖိၣ်ဃဲဒၣ်နီၤ, တၢ်ဒုး ယကဘၣ်လဲၤဃုညီလၢဒ့ၣ်ဖိညၣ်ဖိနီတဖျၢၣ်ဒုးနၤ, ယကဘၣ်ထံၣ်န့ၢ်အီၤလၢ ဒ်သိးလၢနီၤ ဘၢမ့ၢ်ဂ့ၤ လၢကါမ့ၢ်ဂ့ၤနီၤ လၢယကလဲၤဒုးအီၣ်ညၣ်အဂီၢ်န့ၣ်နၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤနၤ ဖိၣ်ဃဲန့ၣ်ဒုး ဝဲလဲၤကျီန့ၢ်ဝဲဒၣ်ဝၣ်န့ၣ်, လဲၤကျီန့ၢ်ဝဲဒၣ်ဝၣ်န့ၣ်ဒီး ဟးက့ၤယီၤလီၤတုၤဒၣ်လၢ နတဲနၤလၢအဒၢးခီၣ်ထံးအီၤနီၤ ပှၤ ကိးလီၤဘျၣ်လီၤဝဲဒၣ်နီၤ ဖဲန့ၣ်န့ၣ်တဂၤနီၤ ဖိၣ်ဃဲန့ၣ်, တုၤမ့ၢ်လၢဘျၣ်လီၤဝဲဒၣ်ဝံၤတဘျီညါန့ၣ်ဝဲဒီး ဝဲထံၣ်န့ၢ်ဒၣ်ဒ်သိးလၢဘၢမ့ၢ်ဂ့ၤနီၤ လၢကါမ့ၢ်ဂ့ၤဒုးထံၣ်ဒၣ်ဖဲန့ၣ်န့ၣ်နၤ, ကအိၣ်ညီလၢနတဲနီၤ လၢတဘျုးဖျၢၣ်ယဲနၤ, တုၤမ့ၢ်လၢဝဲထံၣ်န့ၢ်ဝဲဒၣ်န့ၢ်ထီၣ်လၢခံဖျၢၣ်သၢဖျၢၣ်တဘျီညါန့ၣ် ဝဲဒုးခဲမုၢ်ဆ့ၣ်န့ၣ်ဒုး အီၣ်မ့ၤအီထံဒီးတၢ်တအိၣ်နီတမံၤယဲဘၣ်, ယကဘၣ်လဲၤဃုညီလၢဒ့ၣ်ဖိညၣ်ဖိနီတဘ့ၣ်လီၤနၤနီၤ. မုၢ်ဆ့ၣ်ထီၣ်ဒီးတဂီၤနၤ ဒ်သိးလၢဖိၣ်ဃဲဆၢခိၣ်နၤနီၤ, ဝဲအီၣ်မ့ၤဝဲအီထံတဝံၤလံ. တုၤမ့ၢ်လၢဝဲအီၣ်မ့ၤအီထံဝံၤတဘျီညါနၤ ဝဲဝံထီၣ်ဝဲဒၣ်ဒီးအဘၢတဖျၢၣ်ဖိခံဖျၢၣ်ဖိဒုးဝဲလဲၤလီၤနီၤ. ဝဲလဲၤလဲၤလဲၤနၤ ဝဲလဲၤတုၤလၢနတဲနၤထံကျိတဘိဒီးယဲနၤ. တုၤမ့ၢ်လၢဝဲလဲၤတုၤလၢထံကျိတဘိန့ၣ်နီၤ, ဝဲဒိးလီၤလၢဘၣ်ဃးလၢအဘၢန့ၣ်လံနၤ. ဝဲဒိးလီၤပာ်ဝဲဒၣ်ဖဲန့ၣ်န့ၣ်ဝံၤတထံၣ်ညါန့ၣ်ဝဲဒုးနၤ, အဝဲဟးက့ၤ, အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢအဒၢးန့ၣ်. တုၤမ့ၢ်လၢဝဲဟးက့ၤတုၤဝဲဒၣ်လၢအဒၢးနီၤ ဝဲအိၣ်ညီလၢမုၢ်ဘၣ်လီၤတစ့ၢ်ဖိယဲနၤ. တုၤမ့ၢ်ညီလၢမုၢ်ဘၣ်လီၤတစ့ၢ်ဖိတဘျီညါန့ၣ်ဒုး ဖိၣ်ဃဲဖိန့ၣ်နီၤ ပှၤ တၢ်ဒုးယကဘၣ်လဲၤကွၢ်က့ၤလၢယဘၢနီတဘျီဖိဧါဒုးနၤ. ဝဲစံၣ်လီၤဝဲဒၣ်ဖဲန့ၣ်န့ၣ်ဒုးနၤ ဝဲလဲၤလီၤ. ဝဲလဲၤလဲၤလဲၤနၤ ဝဲလဲၤတုၤလၢနတဲနၤလၢအဘၢခီၣ်ထံးန့ၣ်နၤ. တုၤမ့ၢ်လၢဝဲလဲၤတုၤတၢ်လၢထံကျိတဘိန့ၣ်နၤ တုၤလၢအဘၢခီၣ်ထံးဝဲန့ၣ်နၤ, ဝဲဟးကွၢ်တၢ်လၢအဘၢန့ၣ်နၤ. ဟးကွၢ်တၢ်ဖဲန့ၣ်နၤ ပှၤနီၤ တၢ်ဘၣ်ညီလၢနတဲနၤလၢညၣ်ဖိနီၤ ပှၤန့ၣ်ညီလၢခံဘိသၢဘိယဲနၤ. တၢ်ဒုးတဘိဘိတဖးဒိၣ်ယဲနီၤ. တုၤမ့ၢ်လၢတၢ်န့ၢ်ခံဘိသၢဘိဝဲနီၤ ဖိၣ်ဃဲန့ၣ်ဒုး ဘၣ်ပိာ်လီၤဝဲဒုးနီၤ ဒီးတဟါညါဒုးနီၤ အီၣ်မ့ၤအီထံဒုးနီၤ တၢ်တအိၣ်နီတမံၤဘၣ်. ကဘၣ်က့ၤဖီလၢနီၤ ဘၣ်ဃးလၢညၣ်ဖိသ့ၣ်တဖၣ်အံၤလီၤနီၤ. အဘၢန့ၣ်ဒုးနီၤ တဟးက့ၤကၠီၤဒၣ်ဘၣ်နၤ ဝဲဒိးလီၤပာ်တၢ်ဖဲန့ၣ်န့ၣ်, ဝဲဟံးထီၣ်န့ၢ်ညၣ်ဝဲဒီးနီၤ ဝဲဟးက့ၤနၤ. အဝဲဟးက့ၤဟးက့ၤန့ၣ်ဒီး ဟးက့ၤတုၤလၢနတဲနၤလၢအဟံၣ်လၢအဃီန့ၣ်. တုၤမ့ၢ်လၢဝဲဟးက့ၤတုၤလၢအဟံၣ်လၢအဃီန့ၣ်ဒုး ဖိၣ်ဃဲန့ၣ်ဒီးနီၤ အိၣ်ဘှံးအိၣ်သါတၢ်ဖဲန့ၣ်န့ၣ်ဒုး အိၣ်ညီလၢတဖျဲၣ်ဖိနၤ, အိၣ်ဘှံးအိၣ်သါဂၤန့ၣ်နၤ ဒ့ထီၣ်ထံဒ့ထီၣ်နိ, ဒီးဖီအီၣ်လၢဘၣ်ဃးလၢနတဲနၤ လၢမ့ၤဖိလၢထံဖိန့ၣ်, တုၤမ့ၢ်လၢဝဲဖီအီၣ်မ့ၤဖီအီၣ်ထံဝံၤတဘျီညါဝဲနီၤ ပှၤ, ဝဲတ့အီၣ်တ့အီၣ်လၢဘၣ်ဃးဒီးနီၤ လၢအညၣ်န့ၣ်ဒုးနၤ, ဖီအီၣ်ညၣ်ဝံၤလၢမူးမူးနီၢ်နီၢ်ဒုး ဖိၣ်ဃဲန့ၣ်ဒုးနီၤ, ဝဲအီၣ်လၢဘၣ်ဃးလၢနီၤ လၢမ့ၤဖိလၢထံဖိန့ၣ်နၤ, အီၣ်မ့ၤအီထံဝံၤဒီးနၤ အိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ်ဒုး အိၣ်ညီလၢတဖျၢၣ်ဖိနၤ, တုၤမ့ၢ်လၢတၢ်ခံးလီၤဝဲဒုး, ဖိၣ်ဃဲန့ၣ်နၤ ဝဲမံ, ဝဲမံမံမံနုၤလၢ မုၢ်ဆ့ၣ်ထီၣ်ဒီးတဂီၤ, မုၢ်ဆ့ၣ်ထီၣ်ဒီးတဂီၤဒုး တၢ်ဒုးယကဘၣ်လဲၤကွၢ်ဂီၤဘၢ, ဒီးယလဲၤကွၢ်ဘၢမ့ၢ်ဝံၤမးဒီးနီၤ ယကဟးက့ၤဖံးမၤတၢ်လၢ ဒ်သိးလၢနီၤ လၢစ့ပူၤလၢနၤဝဲနၤနီၤ, ဝဲဝံၤထီၣ်ဒီးအဃဲၤဖိတဘ့ၣ်ဒီးအထၢၣ်ဖိတဖျၢၣ်နၤ, ဖိၣ်ဃဲန့ၣ်ဒုးဝဲစံၣ်လီၤဒုးဝဲလဲၤ, အဝဲလဲၤလဲၤန့ၣ် ဝဲလဲၤတုၤလၢအဘၢခီၣ်ထံးန့ၣ်နၤ, ဝဲလဲၤတုၤဒၣ်လၢအဘၢခီၣ်ထံးန့ၣ် လဲၤကွၢ်ဝဲဒၣ်ဘၢန့ၣ်, လဲၤကွၢ်ဝဲဒၣ်ဘၢဖဲန့ၣ်န့ၣ် တဘျီညါဒုးနီၤ, အ့ဟ့နၤဒီးအဘၢကျါဒီးတဘၣ်ညၣ်ယၤလဲၣ်နၤ, ဒီးမဟါဒီးဘၣ်ညၣ်ညၣ်ဒုးအိၣ်ညီလၢနီၤ လွံၢ်ဘိယဲၢ်ဘိဒီး, လၢတဂီၤညါဒီး ယဘၢဒီးခံဖျၢၣ်သၢဖျၢၣ်ဒီး, တဘၣ်ညၣ်နီတဘိယၤလဲၣ်, ဒီးတဘၣ်ဘၣ်ဆိနၤ, ဝဲပာ်လီၤဒီးဝဲဒၣ်ဖဲအလီၢ်န့ၣ်ဒီး ကစၢ်ဒုးဟးက့ၤနီၤ, ဟးက့ၤဟးက့ၤဒီးနၤ ဟးက့ၤတုၤလၢအဒၢးအီၣ်မ့ၤအီထံဝံၤဒီး, အဝဲလဲၤဖံးလဲၤမၤလၢစ့ပူၤန့ၣ်နၤနီၤ, ဖဲလၢဝဲလဲၤဖံးလဲၤမၤလၢစ့ပူၤဒီးနီၤ ကဘၣ်ညီဖဲမုၢ်ထူၣ်ဃ့လီၤ, မုၢ်ထူၣ်ဃ့လီၤန့ၣ်ဒုး ဖိၣ်ဃဲန့ၣ်နီၤ ဝဲသးတမံဘၣ်နၤ, ဝဲလဲၤကွၢ်ဒီးအဘၢဒီးလံ, လဲၤကွၢ်ဒီးအဘၢဒီးတၢ်တဘၣ်, အ့ဟ့တၢ်ဒုးမ့ၢ်အဘၣ်, မ့ၢ်တၢ်ဟဲဟံးအီၣ်တမံၤမံၤဟီဧါနၤ ကစၢ်န့ၣ်ဒုးတယာ်ဝဲဒၣ်တဘၣ်ယဘၣ်, အတၢ်မၤတခိၣ်ဒုးတဲဝဲ, ခဲမနၤန့ၣ်ဒီး ယကဘၣ်ဟဲဆီကွၢ်ပၠးတထံၣ်နၤနီၤ, ပှၤတဘျီညါန့ၣ်ဒုးနီၤ ဖိၣ်ဃဲဖိန့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ် ဟးက့ၤတုၤလၢအဒၢးနၤ, ဟးက့ၤတုၤလၢဒၢးဝဲနီၤ ဝဲအိၣ်ဝဲဒၣ်ဖဲန့ၣ်န့ၣ်တဖျၢၣ်ဖိနီၤ, ဘၣ်ယၤလၢမုၢ်ဘၣ်လီၤလါဘၣ်လီၤလံနၤ ဘူးဒီးဖဲတၢ်ခံးလီၤထီၣ်ယၢၢ်ယၢၢ်ထီၣ်န့ၣ်ဒုးနၤ, ဝဲဝံၤထီၣ်ဒီးအထၢၣ်ဒီးအဃဲၤန့ၣ်ဒုးဝဲလဲၤဒီးနီၤ, ဝဲလဲၤလဲၤနၤ ပှၤဝဲလဲၤဆီကွၢ်ဝဲဒၣ်ဖဲန့ၣ်န့ၣ်ဒုးဃဲၤနၤနီၤ, ဝဲလဲၤဆီကွၢ်တၢ်ဖဲန့ၣ်န့ၣ်ဃဲၤနီၤ ဝဲအိၣ်ခိးအိၣ်ခိးညါ, ဒီးနၤကျၢၤန့ၣ်နီၤ တၢ်တဟဲပၢၢ်ထီၣ်နီတမံၤဘၣ်နၤ, အ့ဟ့ဒီးတၢ်ဒုး ယဟဲအိၣ်ခိးဒီးနၤကျၢၤလံဒီး, ယတထံၣ်လၢတၢ်ဟဲပၢၢ်ထီၣ်နီတမံၤယဲၢ်ဘၣ်နၤနီၤ, ပှၤတၢ်ဒုးနီၤ ဝဲလဲၤကွၢ်လၢအဘၢပူၤဒီးနီၤ တထံၣ်ညါမး, အ့ဟ့တၢ်ဒုးမ့ၢ်ထံကျိတဘိဒီး ကလဲၣ်ခီလဲၣ်နၤ, လၢအပူၤကွံာ်ဒီးယဟဲဒိးတဘၣ်တဘျီဒီး, တုၤမ့ၢ်လၢယဟဲဒိးဘၣ်တဘျီဝံၤဒီး တုၤလၢခါကန့ၣ်ဒီး, တဘၣ်လၢနီတဘျီဒီး မ့ၢ်လိၣ်ယဲၢ်သးကလဲၣ်နၤနီၤ, ပှၤနီၤ ဝဲအိၣ်ခိးတကဲလၢၤဘၣ်နီၤ ဝဲဟးက့ၤ ဒ်သိးလၢဖိၣ်ဃဲန့ၣ်နၤ, ဝဲဟးက့ၤဟးက့ၤန့ၣ်ဒီး ဟးက့ၤတုၤလၢအဒၢးန့ၣ်နီၤ အဲၣ်ဒိးမံအဲၣ်ဒိးဂ့ၤအီၤဒုးနၤ, ဝဲမံ ဝဲမံမံဒီး, တုၤလၢမုၢ်ဆ့ၣ်ထီၣ်န့ၣ်နီၤ တုၤလၢမုၢ်ဆ့ၣ်ထီၣ်န့ၣ်နၤ, ဝဲအီၣ်မ့ၤအီထံဝံၤတဘျီညါန့ၣ်ဒုးနီၤ ဝဲလဲၤဖံးလဲၤမၤလၢခုး, ဒ်သိးလၢတဲလၢစ့ပူၤလၢနၤပူၤန့ၣ်, တုၤမ့ၢ်လၢဖံးမၤတၢ်တစ့ၢ်ဖိနီၤ, ဟးက့ၤအိၣ်ဘှံးအိၣ်သါဝဲဒီး ပှၤ တၢ်ကဘၣ်လဲၤကွၢ်ဒီးသးဘၢလီၤနၤ, ဝဲဟူးထီၣ်န့ၣ်ဒုးဝဲလဲၤဒီး, ဝဲလဲၤလဲၤဒီးလဲၤကွၢ်လၢဘၢပူၤဒီးတထံၣ်တၢ်နီတမံၤ, အ့ဟ့နီၤ တဘျီညါန့ၣ်ဒုးဖိၣ်ဃဲဒီးဝဲပှ့ၤတၢ်ဒီး, တၢ်ဒုးမ့ၢ်လၢမတၤဒုးဟဲအီၣ်ယတၢ်လဲၣ်နၤ, လၢညါဒီးယဟဲဒိးတဘၣ်ဒီး တုၤမ့ၢ်လၢနီၤ ခါကန့ၣ်ဒီးယဟဲဒိးတဘၣ်နီတဘျီဒီးတဲဝဲ မ့ၢ်လၢတၢ်ဝံတၢ်နါဟဲအီၣ်သးတၢ်ဃီတဲဝဲ သးတယာ်က့ၤတၢ်ခိတၢ်ခံတဘၣ်ဘၣ်လဲၣ်ဒၣ်, ဖိၣ်ဃဲန့ၣ်ဝဲကိးပသူတၢ်ဖဲပှၢ်တဘ့ၣ်နၤပူၤန့ၣ်နီၤ မၤတထံၣ်တဲဝဲ, တၢ်တနၤညါဒီးနီၤ သးကအိၣ်ခိးတထံၣ်နီၤ, ဝဲအိၣ်ခိးအိၣ်ခိးတုၤမ့ၢ်လၢမုၢ်ဟါလီၤန့ၣ်ဒီး, တုၤမ့ၢ်လၢမုၢ်ဟါလီၤန့ၣ်နီၤ ပှၢ်နီၤတဖျါဖိန့ၣ် ဒ်သိးလၢနတဲနၤတၢ်နါမုၣ်တဒုန့ၣ်ဒီးနီၤ, ဝဲဟဲလီၤလံနီၤ, ဝဲဟဲလီၤဝဲဒၣ်ဖဲန့ၣ်န့ၣ် တဘျီညါနီၤ ပှၢ်နီၤ ဖိၣ်ဃဲဒုးထံၣ်ဒီး ဘၣ်ဒီးဒုးနီၤ သးညၣ်လီၤမၢ်န့ၣ်ဒုး ကဘၣ်မ့ၢ်လၢနဟဲအီၣ်လီၤတဲဝဲနီၤ, တၢ်နါမုၣ်တဒုန့ၣ် တၢ်တဲအီၤ ယၤလီၤတဲဝဲ ဘၣ်ဃးလၢနီၤ တၢ်လီၢ်တလီၢ်ကဲလၢသးတၢ်ပၢသးတၢ်ပြးအလီၢ်, နဟဲဒိးအီၣ်ညၣ်လၢသးတၢ်လီၢ်ဒီးနီၤ သးဟဲဟံးအီၣ်ဝဲသုနီၤနီၤ, တဘျီညါနီၤ ပှၢ်နီၤ ဖိၣ်ဃဲန့ၣ်ဒုးနီၤ ဝဲကဆဲးဒူသးယံၤဒီးလၢကျီလၢကျါ, ကဆဲးဒူသးနီၤ တၢ်နါမုၣ်ပှၢ်တဒုနီၤ တၢ်ဖိပှီၤန့ၣ်နီၤနီၤ ပှၢ် ဖိၣ်ဃဲန့ၣ်ဒီးကူၣ်ထီခိၣ်ဒီးပူၤနီၤ, တုၤမ့ၢ်လၢဖိၣ်ဃဲန့ၣ်ကူၣ်ထီခိၣ်ဝံၤတဘျီညါနီၤ တၢ်နါမုၣ်န့ၣ်ထီၣ်ယီၢ်ညီလၢနတဲနၤလၢအသးနါပှၢ်ခိၣ်န့ၣ်ဒီး, တုၤမ့ၢ်လၢထီၣ်ယွၤလၢအသးနါပှၢ်ခိၣ်တဘျီညါန့ၣ် ဖိၣ်ဃဲန့ၣ်ဝဲဃိးတၢ်န့ၣ်နီၤ, တဖျဲဝဲန့ၣ်နီၤ ဖိၣ်ဃဲဒီးဝဲသး ပ့ၤနီၣ်ဝဲဒၣ်သးဖဲန့ၣ်န့ၣ်နီၤ, တုၤမ့ၢ်လၢဖိၣ်ဃဲသးပ့ၤနီၣ်သးဝံၤတဘျီညါန့ၣ်နီၤ, တၢ်နါမုၣ်ပှၢ်တဒုန့ၣ် ယိးထီၣ်လံ. တၢ်နါမုၣ်ပှၢ်တဒုန့ၣ် ဟးက့ၤဝံၤဝဲဒၣ်လၢတနၤလၢကုဖးဒိၣ်ပူၤန့ၣ်နီၤ, ပှၤ တၢ်နါမုၣ်ပှၢ်ဟံးန့ၢ်နၤဘၢန့ၣ်, ဖိၣ်ဃဲဒုဒုတဲနၤတနီၣ်သးဘၣ်နီၤ, တၢ်နါမုၣ်ပှၢ်န့ၣ် ဟးက့ၤဟးက့ၤနၤ, ကအိၣ်ဝဲဒၣ်လၢနတဲလၢတဖျဲဝဲယဲနီၤ, အိၣ်ဝဲဒၣ်လၢတဖျဲဝဲနီၤ, တၢ်နါမုၣ်ပှၢ်တဒုန့ၣ် အဝဲဟးက့ၤတုၤလၢနတဲနၤလၢကစၢ်လီၢ်ကစၢ်ကျဲန့ၣ်နီၤ, တၢ်လၢတၢ်နါမုၣ်ပှၢ်တဒုန့ၣ်ဟီန့ၣ် ဝဲအိၣ်ဝဲဒၣ်လၢနတဲနၤလၢထံကွၢ်ခံနီၤ, လၢလ့တဖျၢၣ်န့ၣ်အကိာ်ပူၤန့ၣ်ဒီးနီၤ, အိၣ်ဒၣ်လၢနတဲနၤလၢထံ လၢကိာ်ပူၤထံလီၤကၠီၤစဲးစဲးန့ၣ်နီၤ, ပှၤ ဝဲဟးက့ၤပာ်ထီၣ်နတဲနၤဖိၣ်ဃဲဒုဖဲန့ၣ်န့ၣ်, တုၤမ့ၢ်လၢဝဲပာ်ထီၣ်ဝဲဒၣ်ဖိၣ်ဃဲဝံၤတဘျီညါနီၤ, ပှၤ တဖျဲဖိန့ၣ်ဒုနီၤ, ဖိၣ်ဃဲန့ၣ်ဒုတနီၣ်သူၣ်တနီၣ်သးဒံးဘၣ်နီၤ, တၢ်နါမုၣ်ပှၢ်န့ၣ်ဒုဆိကမိၣ်ထီၣ်လၢသးပူၤဒု မ့ၢ်ဘၣ်ဃးလၢနီၤ ဖိၣ်ဃဲတၢ်ဒုဘၣ်ဒီးနီၤ သးကဘၣ်မၤနီၣ်ထီၣ်က့ၤလီၤ, သးမ့ၢ်တမၤနီၣ်ထီၣ်ဘၣ်ဒုတသ့ဘၣ်နီၤနီၤ, တၢ်နါမုၣ်ပှၢ်တဒုနီၤ ဝဲလ့ၣ်ဝ့လ့ၣ်ဝီၤဒၣ်ဖိၣ်ဃဲဖဲန့ၣ်န့ၣ်ဒု ကအိၣ်ညီလၢတဖျဲဖိနီၤ, တုၤမ့ၢ်လၢအိၣ်ညီလၢတဖျဲဖိနီၤ ဖိၣ်ဃဲဒုနီၤ ဝဲနီၣ်သးလံနီၤ, တုၤမ့ၢ်လၢဖိၣ်ဃဲနီၣ်သးတဘျီညါန့ၣ်ဟု ဖိၣ်ဃဲဆိကမိၣ်ထီၣ်တကးလီၤ, ယအိၣ်တၢ်လီၢ်တၢ်ကျဲတလိၣ်ဒုဖဲလဲၣ်နီၤ တဲဝဲနီၤ, ဖိၣ်ဃဲကၠီၣ်ထီၣ်မဲာ်န့ၣ်ဒီးဘၣ်လၢလ့ကိာ်ပူၤနီၤ, ဘၣ်လၢလ့ကိာ်ပူၤနီၤ ဝဲကွၢ်ဒီးဝဲထံၣ်လၢ တဲနၤလၢတၢ်နါမုၣ်န့ၣ်, ဝဲထံၣ်လၢတၢ်နါမုၣ်န့ၣ်န့ၣ် ပှၤဝဲတဲတၢ်နါမုၣ်န့ၣ် ဒီးပျဲက့ၤက့ၤယၤ, နဟးက့ၤပာ်ယၤလၢတၢ်လီၢ်တၢ်ကျဲသ့ၣ်တဖၣ်ဒုနီၤ, တမ့ၢ်လၢယကစၢ်လီၢ်ကစၢ်ကျဲဘၣ်နီၤနီၤ, တၢ်နါမုၣ်ပှၢ်တဒုန့ၣ် ဒီးတၢ်တဲအီၤ, ယပျဲက့ၤနၤဒုသ့ဝဲလဲၣ်နီၤ တဲဝဲနီၤ, အအံၤဒုနီၤ နၤတုၤလၢနဟဲတုၤလၢယတၢ်လီၢ်ယတၢ်ကျဲ ခါကန့ၣ်ဒုနီၤ နကဘၣ်ကဲထီၣ်လၢယဝၤလီၤ တဲဝဲ, နကဘၣ်အိၣ်ဒီးယၤဖဲအံၤလီၤနီၤ တဲဝဲ, နကဘၣ်အိၣ်ဃုာ်ဆိဃုာ်လီၤနီၤ, ဖိၣ်ဃဲတခီဒုဝဲကနၣ်ထံယါလံဟု, ပှၤနီၤ နကဲလၢတၢ်နါမုၣ်တဲဝဲ ယအိၣ်ဃုာ်ဆိဃုာ်နၤဒုတသ့ဘၣ် တဲဝဲ, ခါကန့ၣ်ဒုနီၤ ပျၢ်ကွံာ်ယၤနီၤ ပျၢ်ကွံာ်ယၤ, တၢ်နါမုၣ်ပှၢ်န့ၣ်ဒီးတၢ်တဲအီၤ ယပျၢ်ကွံာ်နၤဒုတသ့ဘၣ်နီၤ တဲဝဲနီၤ, ဖိၣ်ဃဲဒုနီၤ ဝဲမၤတဘၣ်ဘၣ်နီၤနီၤ, တထံၣ်ညါန့ၣ် ဝဲအိၣ်ဝဲဒၣ်တဲနၤဒီးတၢ်နါမုၣ်န့ၣ်, အိၣ်ဝဲဒၣ်ဖဲန့ၣ်န့ၣ် တနံၤနံၤတသီသီ တနံၤနံၤတသီသီနီၤ, ကထီၣ်ဘးညီလၢဒီဒီလါယဲ တုၤမ့ၢ်လၢထီၣ်ဘးညီလၢဒီဒီလါတဘျီညါနီၤ ပှၤ ဖိၣ်ဃဲန့ၣ်ဒုနီၤ ဝဲတပျံၤနတဲတၢ်နါမုၣ်လၢၤဘၣ်နီၤ ဒီးဝဲအိၣ်ဃုာ်ဆိဃုာ်ဒၣ်ဖဲန့ၣ်, အိၣ်ဃုာ်ဆိဃုာ်ဒၣ်နတဲနၤဒီးဖိၣ်ဃဲဒုတယံာ်တမီၢ်ဘၣ်, ဒ်သိးလၢနတဲနၤတၢ်နါမုၣ်နၤနီၤ ဝဲဒၢထီၣ်ဝဲဒၣ်န့ၣ်နီၤ, ဝဲဒၢထီၣ်ဝဲဒၣ်ဖဲန့ၣ်န့ၣ်တဘျီညါနီၤ ပှၤနီၤ ဖိၣ်ဃဲန့ၣ်ဒု တထံၣ်ညါန့ၣ် ကဟးထီၣ်လၢတၢ်ချၢဒီးဟးထီၣ်တသ့, ဘၣ်အိၣ်ဝဲဒၣ်ဖဲလ့တဖျၢၣ်န့ၣ်အပူၤဒီးတၢ်နါမုၣ်ပှၢ်န့ၣ်ဒု ဘၣ်ဃုအီၣ်ဃုအီဂီၤဒ်သိးလၢနတဲနၤလၢသ့ၣ်သူဝၢ်သၣ် နတဲနၤလၢပှၢ်ဖးဒိၣ်ပူၤန့ၣ် ဒီးကယဲၢ်မ့ၢ်လၢသ့ၣ်သၣ်နၤ လၢအီၣ်ဝဲသ့သ့ၣ်တဖၣ်န့ၣ်နီၤ, ဝဲဟဲက့ၤကၠီၤဒုးအီၣ်ဖိၣ်ဃဲတမၤဝဲဒၣ်ယၤန့ၣ်န့ၣ်နီၤနီၤ, ဝဲဒၢဝဲဒၣ်ဖဲန့ၣ်န့ၣ် တလါဘၣ်တလါ တလါဘၣ်တလါ တုၤလၢနတဲနၤအဖိဒုအိၣ်ဝဲဒၣ်တဂၤနီၤ, အဖိဒုအိၣ်ဝဲဒၣ်တဂၤဒုတလီၤဂာ်လၢဖိၣ်ဃဲနီတကဲးဒီးနီၤ, လီၤဂာ်ဝဲဒၣ်နတဲနၤလၢအမိၢ်တၢ်နါမုၣ်န့ၣ် ဒီးအဖိဒၣ်န့ၣ်ဟီဒု ကဲဒၣ်လၢနတဲနၤလၢပိာ်မုၣ်ဖိနီၤနီၤ, ကဲဒၣ်လၢပိာ်မုၣ်ဖိဒုနီၤ နကွၢ်လၢအမိၢ်န့ၣ်နီၤ တုၤမ့ၢ်လၢအဖိအိၣ်တဘျီညါန့ၣ်ဒုနီၤ, ဒ်သိးလၢနတဲနၤ ဒ်သိးလၢတၢ်နါမုၣ်တခီန့ၣ်နီၤ, ဝဲမ့ၢ်ဟးဃုအီၣ်မ့ၢ်ဟးဃးအီၣ်မ့ၢ်ဂ့ၤနီၤ, ဒ်သိးလၢဖိၣ်ဃဲအီၤဒီးဘၣ်အိၣ်ဝဲဒၣ်ဒီးအဖိ ဘၣ်အံးဆွဲဘၣ်ကွၢ်ဆွဲဒၣ်ယၤန့ၣ်န့ၣ်, ဒီးတခီတဘျီန့ၣ်ဟီဒီးတၢ်နါမုၣ်ဒီးဟးက့ၤကၠီၤအီၣ်ဂၤဒီးတၢ်သူဒီးတၢ်သၣ်နီၤ, မၤဒၣ်ယၤန့ၣ်န့ၣ် ဒီးတနံၤဘၣ်တနံၤနီၤ တသီဘၣ်တသီ လၢနတဲနၤတၢ်နါမုၣ်နီၤ ဖိၣ်ဃဲအဖိမုၣ်နီၤနီၤ ဒိၣ်ထီၣ်ဝဲဒၣ်ဖဲန့ၣ်န့ၣ်ဒုတဘျီတကဲးနီၤ တဘျီတကဲးနီၤ, ပှၤနီၤ ဖိၣ်ဃဲဒုအိၣ်ဒၣ်ဖဲန့ၣ်န့ၣ်ဒု အနံၣ်ယံာ်လါအါနီၤ, ကထီၣ်ဘးညီလၢ 2 နံၣ် 3 နံၣ်ဒု အိၣ်ဖဲလ့ကိာ်ပူၤနီၤ တထံၣ်ဘၣ်တၢ်ကပံတၢ်ကပီၤ တအီၣ်ဘၣ်မ့ၤတအီၣ်ဘၣ်ထံ အီၣ်ဘၣ်လၢသ့ၣ်သူဝၣ်သၣ်ဒုနီၤ ကန့ၣ်န့ၣ်နီၤ, လၢတၢ်တနံၤတၢ်တခီန့ၣ်ဒုနီၤ တၢ်နါမုၣ်န့ၣ် ဝဲတဲဒၣ်ဖိၣ်ဃဲန့ၣ် ကဲအဒုနီၤ တမ့ၢ်ဘၣ်နီၤ ပှၤဖိခွါဖိၣ်ဃဲဧၢ, ဒီးတၢ်တနံၤညါဒု သးကလဲၤဃုအီၣ်ညီလၢ ဘၣ်ဃးလၢနတဲနၤ လၢတၢ်အီၣ်တၢ်အီနီတစဲးဖိတမှဲးဖိဒၣ်ဝဲ, အိၣ်ဒီးအံးဆွဲကွၢ်ဆွဲဒီးနဖိမုၣ်ယဲအီၤ, ဖိၣ်ဃဲန့ၣ်ဒီးတၢ်တဲအီၤ တလိၣ်ဘၣ် မ့ၢ်ဘၣ်ဃးလၢယဖိမုၣ်န့ၣ်နီၤ, ယကအံးဆွဲကွၢ်ဆွဲဒၣ်ဝဲနီၤ လဲၤဃုအီၣ်တခီနီၤ, တၢ်နါမုၣ်ပှၢ်တဒုန့ၣ်နီၤ ဝဲစံၣ်ထီၣ်န့ၣ်ဒုဝဲလဲၤ, အဝဲလဲၤလဲၤလဲၤန့ၣ်ဒီး ပှၤနီၤ တုၤမ့ၢ်လၢဝဲထွဲဒီးလၢပှၢ်ပူၤဒီး ဟးဒ့ဝဲတၢ်သူတၢ်သၣ်လၢနီၤ လၢပှၤကညီအီၣ်ဝဲန့ၣ်နီၤ ပှၤတထံၣ်ညါန့ၣ်န့ၣ် ဝဲဟးက့ၤကၠီၤဝဲဒၣ်နီၤ ဒီဒူၣ်ဒီထၢနီၤ, ဟးက့ၤကၠီၤဝဲဒၣ်ဒီဒူၣ်ဒီထၢနီၤ ပှၤဖိၣ်ဃဲန့ၣ်နီၤ ဝဲဆ့ၣ်နီၤဝဲဒၣ်ဒီးအဖိမုၣ် ဒီးနတဲနၤဒီးမၤတၢ်နါမုၣ်န့ၣ်နီၤ ဆ့ၣ်နီၤဝဲဒၣ်သၢဂၤဒီးနီၤ ဃဲဃဲနီၤနီၤ, ပှၤတထံၣ်ညါန့ၣ်ဒုး ဖိၣ်ဃဲန့ၣ်ဒုး အိၣ်ဘျဲၣ်သ့ၣ်မၤတဘၣ်ဧါ, တၢ်အံၤဒုး နီၤ ယအိၣ်ဖဲဒုးဖးယံာ်ထီၣ်လံ, ဒီးယကဘၣ်ကူၣ်ထီၣ်ဖးလီၤတမံၤဧါဒုးနီၤ, ယမ့ၢ်တကူၣ်ထီၣ်ဖးလီၤနီတမံၤဧါဒုးနီၤ ပှၤလၢယဂီၢ်န့ၣ်ဒုး ယတက့ၤတုၤလၢနီၤ ယကစၢ်ဒူသဝီဒုးလၢၤဘၣ်နီၤနီၤ, ဖဲန့ၣ်န့ၣ် တၢ်တသီတၢ်ခံသီအတီၢ်ပူၤန့ၣ်နီၤ, ဒ်သိးလၢတၢ်နါမုၣ်န့ၣ်ဒုးနီၤ တလဲၤဃုအီၣ်တၢ်သူတၢ်သၣ်ဘၣ် တၢ်သူတၢ်သၣ်ဒီးအိၣ်ဒံးနီၤ, ဖိၣ်ဃဲန့ၣ်နီၤ ထုးထီၣ်ခိၣ်နူာ်လံ, ဒီးတဲဒၣ်နီၤ တမ့ၢ်ဘၣ်ဒီးနီၤ ပှၤမုၣ်ပှၢ်ဧၢ, ဒီးနအိၣ်တၢ်ဒုး န့ၣ်ညီလၢခံသီဖိသၢသီဖိလံနီၤ, တၢ်အီၣ်တၢ်အီဒီးလီၤစှၤထီၣ်လံတဲဝဲ, နကဘၣ်လဲၤဃုအီၣ်ဒ်သိးလၢ ဘၣ်ဃးနီၤ လၢတၢ်အီၣ်တၢ်အီလၢသ့ၣ်သူဝၣ်သၣ်ဒုးတဲဝဲ, ဒီးလိၣ်ဝဲလဲၤနၤတဲဝဲ မ့ၢ်ဘၣ်လဲၤဒီးလဲၤယၤနၤနီၤ, တဘျီညါန့ၣ်ဒုး ဖဲလၢနတဲနၤ ဖိၣ်ဃဲန့ၣ်ဒုး ဝဲတဲဒၣ်တၢ်နါမုၣ်ဝံၤန့ၣ်နီၤ, ဝဲမၢလီၤဒၣ်န့ၣ်နီၤ ဝဲမၢလီၤဒၣ်ဖိၣ်ဃဲန့ၣ် ကဲ အဒုးနီၤ ပှၤဖုပှၢ်ဖိၣ်ဃဲဧၢ, ကွၢ်ဆွဲနဖိမုၣ်မ့ၢ်ဂ့ၤ တဲဝဲ, မ့ၢ်ဘၣ်ဃးလၢယဖိမုၣ်န့ၣ်တလိၣ်ဘၣ်တဲဝဲ, ယကအံးဆွဲကွၢ်ဆွဲန့ၣ်နီၤ လၢလၢပှဲၤပှဲၤလီၤနၤနီၤ, တၢ်နါမုၣ်တဒုန့ၣ်နီၤ ဝဲစံၣ်လီၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်နီၤ, ဝဲလဲၤ အဝဲလဲၤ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 နီၤ ပှၤဝဲနုာ်လီၤလၢပှၢ်ဖးဒိၣ်ပူၤန့ၣ်, တုၤမ့ၢ်လၢဝဲလဲၤနုာ်လီၤလၢပှၢ်ဖးဒိၣ်ပူၤတဘျီညါနီၤ အဖိၣ်ဃဲန့ၣ် က့ၤစးတၢ်အဖိမုၣ်န့ၣ်နီၤ တဲဝဲဒၣ်, ဒီးတမ့ၢ်ဘၣ် အဒုးနီၤ ဖိမုၣ်ဧၢ, တၢ်လၢမိၢ်ဒုးနီၤ စံၣ်ထီၣ်ကျဲနီၤ ဖဲလဲၣ်တကပၤလဲၣ်နၤတဲဝဲ, မ့ၢ်နဟ့ၣ်န့ၢ်ပၠးပၢ်ဒုးနီၤ ကသ့ယၤနၤနီၤ, အဖိမုၣ်တခီဒုးနီၤ တကျၢၤတၢ်ခိၣ်တကျၢၤတၢ်ခံဘၣ်ဧၢနၤ, အၢဒီးပၢ်တဲဝဲ, ဒီးယမိၢ်စံၣ်ထီၣ်ကျဲဒုးနီၤ, ဒ်သိးလၢကျဲန့ၣ်ဒုး ယဟ့ၣ်န့ၢ်ပၠးနၤသ့ တဲဝဲနီၤ, တၢ်ဂ့ၢ်ကီဒုးတအိၣ်ဘၣ်နၤနီၤ, ဒီးဝဲလဲၤဟ့ၣ်န့ၢ်လၢ ဘၣ်ဃးလၢနတဲနၤလၢ ဒ်သိးလၢနီၤ ပၢ်ဖိၣ်ဃဲန့ၣ်နီၤ, လဲၤဟ့ၣ်န့ၢ်ဒၣ်လၢပၢ်ဖိၣ်ဃဲဒီးဒုးတဲဒၣ်အအံၤ, ယမိၢ်ဒုးနီၤ စံၣ်ထီၣ်ကျဲဖဲ နတဲနၤလၢပ့ၤသးတဖျၢၣ်အံၤလီၤနီၤ, တၢ်လၢလၢတဖျၢၣ်ဒုးနီၤ အိးထီၣ်န့ၢ်ယၤဒီးယမိၢ်ခံဂၤလီၤ, မ့မ့ၢ်လၢနၤန့ၣ်ဒုးနီၤ နအိးထီၣ်ဒုးတန့ၢ်ဘၣ်နၤနီၤ, ဖိၣ်ဃဲန့ၣ်နၤဒီးဝဲတဲဝဲဒၣ်အဖိမုၣ်န့ၣ် ကဲဖိမုၣ်, မ့မ့ၢ်ကန့ၣ်နတခီန့ၣ်တဲဝဲနီၤ နအိးထီၣ်န့ၢ်ဝဲပၢ်တထံၣ်မးတဲဝဲ, ပၢ်န့ၣ်ဒုးနၤ ကဟးကသုၣ်ကဟးကသီညီလၢ ဘၣ်ဃးလၢနီၤ လၢတၢ်ချၢနီတဖျၢၣ်ဖိတဲဝဲ, ဒီးပၢ်ဧၢ ပအိးထီၣ်န့ၢ်န့ၣ် အတဘူၣ်ဝဲလဲၣ်နၤတဲဝဲ, အၢ တလိၣ်ဘၣ်ဖိမုၣ် နအိးထီၣ်န့ၢ်ပၢ်မ့ၢ်ဝဲန့ၣ်ဒီးနီၤ ပၢ်ဒီးကဟးက့ၤလီၤလီၤနၤနီၤ, ဝဲမၢဒၣ်ဖိမုၣ်ဖဲန့ၣ်န့ၣ် တဝီဝီခံဝီဝီနၤ ပှၤ, အဖိမုၣ်ဒုး ဒီးတၢ်ဖိသၣ်ဒုးတကျၢၤဘၣ်မးနၤ, အၢဒီးပၢ်တဲဝဲ သးမ့ၢ်ဘၣ်အိးထီၣ်န့ၢ်နၤဒီး သးကအိးထီၣ်န့ၢ်နၤဒၣ်ဝဲနၤနီၤ, တဘျီညါန့ၣ်ဒၣ် ဒ်သိးလၢနတဲနၤ ဖိၣ်ဃဲအဖိမုၣ်န့ၣ်ဒီး, ဖိၣ်ဃဲအဖိမုၣ်န့ၣ်နၤဒီး ဝဲအိးထီၣ်န့ၢ်ဝဲဒၣ်လၢအပၢ်န့ၣ်နၤ, ဝဲအိးထီၣ်န့ၢ်ဝဲဒၣ်အပၢ်န့ၣ် ပှၤလၢခံဖျၢၣ်န့ၣ် အိးထီၣ်သးတဘျီညါန့ၣ်ဒီး, ဖိၣ်ဃဲန့ၣ်ဒုးနီၤ ကရီကံၣ်အီၤလီၤနၤ, ကရီကံၣ်အီၤ ဝဲတဲဒၣ်ဖိမုၣ်န့ၣ် ကဲဖိမုၣ်, အိၣ်ခိးပၢ်ဖဲအံၤအီၤတဲဝဲ, ပၢ်ဒုးကလဲၤထီၣ်ဟးကသုၣ်ဟးကသီတဖျၢၣ်ဖိဒီး ပၢ်ကဟးက့ၤလီၤ. တဘျီညါန့ၣ် ပှၤဖိၣ်ဃဲန့ၣ်ဒုး ထွဲထီၣ်တုၤလၢတၢ်ချၢတထံၣ်ညါန့ၣ်ဒုး ပှၤနီၤ တၢ်ဒုး အိၣ်တဘူၣ်လၢၤဘၣ် အိၣ်တမုာ်လၢၤဘၣ်နီၤ, ဖိၣ်ဃဲန့ၣ်နီၤ တလ့တလ့ တလ့တလ့နီၤ ပှၤ တစ့ၢ်ဖိန့ၣ်နီၤ ဒ်သိးလၢတၢ်နါမုၣ်တခီန့ၣ် ဒီးဝဲဟးက့ၤလံနီၤ, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤဝဲလီၤလၢလ့ကိပူၤနီၤ, ဝဲဟးက့ၤဝဲလီၤလၢလ့ကိပူၤနီၤ ပှၤနီၤ ဝဲထံၣ်ကထဲအဖိမုၣ်တဂၤလီၤနီၤ, ဝဲထံၣ်ကထဲအဖိမုၣ်ဒီး ဝဲစးဒၣ်ဖိမုၣ်န့ၣ်, ဒီးဖိမုၣ်ဒီးတဲဒၣ်တမ့ၢ်ဘၣ် ဒီးနပၢ်လဲၤဖဲလဲၣ်နီၤတဲဝဲ, ဒီးယပၢ်ဒီးတဲဝဲဒၣ်နီၤ ဖဲမုၢ်ကီးဒီး ဝဲမၢလၢယကုၢ်ထီၣ်န့ၢ်အကျဲမိၢ်, ဝဲမၢလၢယကုၢ်ထီၣ်န့ၢ်အကျဲန့ၣ်ဒီး ပှၤနီၤ တဲဝဲဒၣ်လၢကလဲၤဟးကသုၣ်ကလဲၤကဟးသီနီတဖျၢၣ်ဝဲဒီး, ဒီးတဲဝဲဒၣ်တၢ်တၢ်ဖိဒီးကဟးက့ၤဒီး ဒီးနတၢ်ဒီးဟးက့ၤလၢပယီၤလီၤနီၤနီၤ, တုၤမ့ၢ်လၢနတဲနၤ ပှၤအဖိမုၣ်တဲအီၤကန့ၣ်ဝံၤတဘျီညါနီၤ, တၢ်နါမုၣ်တဒုန့ၣ်ဒုး ဝဲတမၤယံာ်ဝဲတမၤနီၢ်သးလၢၤယဲၢ်ဘၣ်, တဘျီညါနီၤ ဝဲစံၣ်ထီၣ်ဒၣ်လၢနတဲနၤလၢလ့တဖျၢၣ်န့ၣ်အချၢန့ၣ်ဒုး, ဝဲလူၤဝဲဒၣ်ဖိၣ်ဃဲအံၤလီၤနီၤနီၤ, ပှၤဝဲလူၤဝဲဒၣ်ဖိၣ်ဃဲနီၤ ပှၤဘူးဘူးကချုး ဘူးဘူးကချုး, ဖိၣ်ဃဲန့ၣ်နီၤ စံၣ်ဒီးစံၣ် စံၣ်ဒီးစံၣ် စံၣ်ဒီးစံၣ်ဝဲနီၤ ပှၤသံဂ့ၤမူဂ့ၤဒုးစံၣ်လီၤနီၤ, လၢန့ၣ်ဟီဒုးတၢ်နါမုၣ်ပှၢ်လူၤမ့ၢ်ချုးနီၤ ကမၤသံလီၤနီၤ, ဝဲစံၣ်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 နီၤ ပှၤနီၤ ဖိၣ်ဃဲန့ၣ်ဒုးနီၤ ဝဲယီၢ်တပျၢ်ဘၣ်လၢတၢ်ပူၤဒီးနီၤ, ဝဲယီၢ်တပျးဘၣ်လၢတၢ်ပူၤဝဲနီၤ, ပှၢ်နီၤ ဝဲခိၣ်လီၤစိဝဲဒၣ်ဖဲန့ၣ်နီၤ အခီၣ်ဒီးထီၣ်လၢမူခိၣ်နီၤ, ခိၣ်လီၤစိခီၣ်ထီၣ်လၢမူခိၣ်လီၤနီၤ, ပှၢ်တထံၣ်ညါန့ၣ်ဒီး ဖိၣ်ဃဲန့ၣ်နီၤ ဝဲအိၣ်ဒၣ်ဖဲန့ၣ်ဒုးနီၤ ဃိကဒိနီၤ, ဝဲအိၣ်ဝဲဒၣ်ဒ်သိးလၢတဲနၤလၢပှၤသံဖိစၢ်န့ၣ်, တဘျီညါန့ၣ်ဒုးနီၤ ဒ်သိးလၢတၢ်နါမုၣ်တဒုန့ၣ်နီၤ ဒီးဝဲဟဲတုၤလံ, တုၤမ့ၢ်လၢဝဲဟဲတုၤဝဲနီၤ ဝဲထံၣ်ဒၣ်လၢဖိၣ်ဃဲန့ၣ်နီၤ အိၣ်ဝဲဒၣ်ဒီးခိၣ်လီၤစိလၢနတဲနီၤ လၢတၢ်ပူၤခီၣ်ထီၣ်လၢမူခိၣ်အီၤဒီး နီၤ ဝဲကိးဝဲကျးကျးဒီးတဟူလၢၤနီၤ ခွဲးဝဲဒၣ်ကျးကျးဒီးတဟူလၢၤ, တၢ်ဒုးနီၤ ယဝၤဖိၣ်ဃဲဒုးသံလံဧါဒီးနီၤ တၢ်မၤတခိၣ်အံၤဒုး ပှၤတထံၣ်ညါနီၤ ဝဲကိးဒၣ်ဖဲန့ၣ်တဖျဲဝဲနီၤ, တၢ်တကိးဆၢလၢၤဘၣ် တၢ်တဟူးတၢ်တဝးလၢၤဘၣ်ဒီး မၤတဘၣ်ဘၣ် ဒီးတဲဝဲ တၢ်မ့ၢ်သံတသံဝဲဒၣ်န့ၣ်နီၤ, ကမ့ၢ်ဒၣ်လၢတၢ်ဟဲဝံတၢ်ဟဲကၠီဒုးတုၤဝံၤလီၤနီၤ, ဒီးတမ့ၢ်လၢယမၤအၢယမၤသီယဲဘၣ်, အအံၤဒုးနီၤ, ဖဲနတဲနၤဖိၣ်ဃဲသံကပၤန့ၣ်နီၤ တၢ်နါမုၣ်တဒုန့ၣ် ဝဲပာ်လီၤန့ၢ်ဝဲဒၣ်ဒီးနတဲနၤဒီးကပၢၤဖိတဖျၢၣ်, တၢ်လၢကပၢၤဖိတဖျၢၣ်န့ၣ်ဒုး တမ့ၢ်လၢကပၢၤဖိမုၢ်ဆ့ၣ်မုၢ်ဂီၤဘၣ်နီၤ, ကဲဒ်သိးလၢကပၢၤထူဒီဖျၢၣ်လီၤနီၤ အိၣ်ဘီရီန့ၣ်နီၤ, ဝဲပာ်လီၤန့ၢ်ဝဲဒၣ် ဖိၣ်ဃဲဝံၤဖဲန့ၣ်န့ၣ်တဘျီညါနီၤ, တၢ်နါမုၣ်တဒုနီၤ အဝဲဟးက့ၤဒၣ်လၢနတဲနၤလၢတၢ်သူၣ်အုးသးဝံၤန့ၣ်, အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢဖိမုၣ်အိၣ်န့ၣ်နီၤ, တုၤမ့ၢ်လၢဝဲဟးက့ၤတုၤလၢဖိမုၣ်အိၣ်တဘျီညါန့ၣ်ဒီးနီၤ ဝဲတဲဒၣ်ဖိမုၣ်ဧၢ အအံၤဒုးနီၤ, မ့ၢ်ဘၣ်ဃးလၢနပၢ်ဖိၣ်ဃဲန့ၣ်နီၤ တအိၣ်လၢၤဘၣ် တဲဝဲ, ဒီးနပၢ်ဖိၣ်ဃဲဒုးသံလံ တဲဝဲနီၤ, မၤတသ့မၤတဘၣ်ဘၣ် ဖိမုၣ်ဒီးကမ့ၢ်လၢအတၢ်ဟဲဝံတၢ်ဟဲကၠီဒုးတုၤဖဲန့ၣ်လီၤနီၤနီၤ, ဖိၣ်ဃဲန့ၣ်ဒုးတယာ်ဒၣ်လၢနတဲနၤ အမါတၢ်နါမုၣ်ပှၢ်တဒုန့ၣ်ဒုးက့ၤတလၢလံနီၤ, က့ၤတလၢဖဲန့ၣ်န့ၣ်တဘျီညါဝဲနီၤ ပှၢ်နီၤ, ဖိၣ်ဃဲန့ၣ်ဒုးဝဲဟူးထီၣ်လံ ဝဲဟူးထီၣ်ဝဲဒၣ်ဖဲန့ၣ်နီၤ ပှၢ်နီၤ တထံၣ်ညါန့ၣ်ဒုး ဝဲကၠီထီၣ်ဝဲဒၣ်ဒီးကပၢၤထူတဖျၢၣ်န့ၣ်, ဝဲကၠီထီၣ်ဝဲဒၣ်ဒီးကပၢၤထူတဖျၢၣ်န့ၣ်နီၤ ဝဲဟးက့ၤလီၤနီၤနီၤ, ဒီးဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအချ့တကပၤန့ၣ်နီၤ, ပမ့ၢ်တဲလၢအချ့တကပၤန့ၣ်ဒုး ဝဲဟးက့ၤတုၤလၢနတဲနၤလၢအဒဲဖိ လၢအဒၢးဖိတဖျၢၣ်န့ၣ်, တုၤမ့ၢ်လၢဟးက့ၤတုၤလၢအဒၢးဖိတဖျၢၣ်န့ၣ်ဒီး ပှၤတၢ်အဒၢးဖိတဖျၢၣ်န့ၣ်နီၤ လီၤမုၢ်လီၤပှီၤခိၣ်ဖျိနၢ်ဖျိဒုးလၢာ်တၢ်နီၤ, တဘျီညါန့ၣ်နီၤ ဖိၣ်ဃဲဒုးဟးက့ၤအိၣ်ဒၣ်ဖဲန့ၣ်န့ၣ် တသီဖိခံသီဖိနီၤ, ဝဲမၤဂ့ၤဒၣ်လၢအဒဲဖိအဒၢးဖိတဖျၢၣ်န့ၣ်နီၤ, မၤဂ့ၤထီၣ်ဝဲဒၣ်ဝံၤတဘျီညါဒီးနီၤ လၢတၢ်တနံၤတၢ်တခီန့ၣ်နီၤ ဖိၣ်ဃဲန့ၣ်ဒုးတၢ်ဖံးတၢ်မၤဒုးတအိၣ်ယံၤဘၣ်, ဒီးတၢ်ဖံးတၢ်မၤတအိၣ်ဘၣ်ဖဲန့ၣ်န့ၣ် ဆၢကတီၢ်န့ၣ်ဒုး ဝဲထုးထီၣ်ဝဲဒၣ်လၢအကပၢၤထူတဖျၢၣ်နီၤ, ဝဲထုးထီၣ်ဝဲဒၣ်ကပၢၤထူတဖျၢၣ်နီၤ တၢ်ဘီဂံၢ်ဒီဖျၢၣ်ကပီၤဒီဖျၢၣ်နီၤနီၤ, ဖိၣ်ဃဲန့ၣ်ဒီး ပှၢ်နီၤ ဝဲကိးထီၣ်ဝဲဒၣ်န့ၣ်နီၤ ကိးထီၣ်ဒၣ်လၢထူနီၤနီၤ ပှၤကပၢၤတဖျၢၣ်န့ၣ်ဒုး လီၢ်လၢ်ညီလၢထူဒုးလဲၤလဲၤနီၤနီၤ ပှၤဖိၣ်ဃဲကွၢ်န့ၣ်နီၤ ဖုးသံပျီဂီၤဝဲဒုးနီၤနီၤ, ပှၤတထံၣ်ညါဒုးနီၤ စးထီၣ်က့ၤဒၣ်ဖဲန့ၣ်နီၤ ပှၤဖိၣ်ဃဲန့ၣ်ဒုးနီၤ ဝဲတ့ထီၣ်က့ၤဝဲဒၣ်ဒီးနတဲဒၣ်ဟံၣ်ဒၣ်ဃီဟံၣ်ဒိၣ်ကျိၤသွါနီၤ ပှၤကူးကၤဘၣ်ဒုးဂ့ၤမးနီၤ ဖိၣ်ဃဲန့ၣ် လၢနတဲနၤပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးနီၤ ဟးတဲလိာ်သးန့ၣ်နီၤ တဲဝဲတဝီဒီတဖျၢၣ်နီၤ, အံၤဟ့နီၤ တၢ်လၢဖိၣ်ဃဲဒၣ်အံၤတဲဝဲ လီၤမၢ်ညီန့ၢ်ဖဲ 2 နံၣ် 3 နံၣ်အတီၢ်ပူၤလီၤ. တထံၣ်ညါဒုးနီၤ ဟးက့ၤဒုးနီၤ ပှၤအိၣ်ဒီးဟံၣ်ဒိၣ်ကျိၤသွါတဲဝဲနီၤ ပှၤဒုး ကူကၤလၢ ပတီၢ်ညီလၢစီၤပၤကူစီၤပၤကၤလီၤတဲဝဲတထံၣ်ညါ, အံၤဟ့နီၤ ပှၤသဝီဖိသ့ၣ်တဖၣ်န့ၣ်ဒုးတဲလိာ်သးဖဲန့ၣ်နီၤ ပှၤတၢ်ဒုးမ့ၢ်မ့ၢ်ယၤတဲဝဲ ဘၣ်လဲၤကွၢ်ကၠူၣ်ပျံၤပျးတဘျီဒုးနီၤနီၤ, တဘျီညါန့ၣ်ဒုး ပှၤတဝီဖိန့ၣ်န့ၣ် ဟဲကွၢ်ဒၣ်ဒုးမ့ၢ်နၤနီၤ, ဖိၣ်ဃဲဒၣ်ဒုးနီၤ ကူကၤဘၣ်လၢစီၤပၤကူလၢစီၤပၤကၤဒုးမူးမူးနီၢ်နီၢ်ဒီးတၢ်ဒုး အိၣ်ပျးဒီးထူဖိလွဲဖိသ့ၣ်တဖၣ်နီၤ နမၤလၢမၤကၠီဝဲလဲၣ်နၤနီၤ ဒီဒူၣ်ဒီထၢဒီးနၤနီၤ, လၢနတဲနၤပှၤတဝီဖိအိၣ်ဒီးတဂၤယဲနၤတဲဝဲ, အဲၣ်ဒိးန့ၢ်ထူဖိလွဲဖိဒ်သိးဖိၣ်ဃဲယၤဒီးနီၤ မ့မ့ၢ်တၢ်မံၤမံၤန့ၣ်နီၤ, ဘၣ်တနံၤဘၣ်တခီန့ၣ်နီၤ ဝဲဆိကမိၣ်ထီၣ်လၢအသးပူၤဒုး ပှၤတၢ်ဒုးဖိၣ်ဃဲန့ၣ်ဒုး ယကဘၣ်လဲၤကးအီၤ, ဘၣ်လဲၤသံကွၢ်သံဒိးနီတစဲးဖိ မ့ၢ်အလဲၤကူၣ်န့ၢ်ညီထူဖိလွဲဖိသ့ၣ်တဖၣ်န့ၣ်နီၤ ကလဲၣ်ကလီၢ်န့ၣ်ဒုးနီၤ, ယကလဲၤဃ့ညီတၢ်ဟ့ၣ်ကူၣ်တၢ်ဟ့ၣ်ဖးလၢအအိၣ်နီတထံၣ်ဧဲနၤနီၤ, မုၢ်ဆ့ၣ်ထီၣ်ဒီးတုၤဂီၢ်နၤ ပှၤတဝီဖိတဂၤန့ၣ်ဒုး ဝဲတမၤယံာ်ဝဲတမၤနီၢ်သးလၢၤဘၣ်နၤ, ဝဲတမၤယံာ်ဝဲတမၤနီၢ်သးလၢၤဘၣ်နၤနီၤ ဝဲဝံၤဒီးဒၣ်ထၢၣ်တဖျၢၣ်န့ၣ်နၤ, ဝဲဟဲလၢဖိၣ်ဃဲအိၣ်န့ၣ်နၤ, တုၤမ့ၢ်လၢနတဲနၤဝဲဟဲတုၤလၢဖိၣ်ဃဲဒၢးခီၣ်ထံးတဘျီညါန့ၣ်ဒီး ဟဲကိးဒၣ် အၢ ခွါဖိၣ်ဃဲ, အၢ ခွါဖိၣ်ဃဲနၤ, ဖိၣ်ဃဲတခီဒီးကွၢ်လီၤ ဟၢ နဘၣ်လီၤတဲဝဲ, နဟဲလၢယအိၣ်နီၤ တၢ်ဂ့ၢ်တၢ်ကျိၤဒုးအိၣ်တမံၤမံၤဧါတဲဝဲ, ခွါဖိၣ်ဃဲဧၢ တဲဝဲ ဒ်သိးလၢယဟဲလၢနအိၣ်ဒီးနၤ, တၢ်ဂ့ၢ်တၢ်ကျိၤဒုးအိၣ်ညီတစဲးဖိတမှဲးဖိဝဲနၤတဲဝဲ ယကဟဲကီၣ် ယကဟဲကးညီနတၢ်ဒ်ယဲနၤဒီး, အၢဒီးမ့ၢ်ကီၣ်မ့ၢ်ဟဲကးဒီး တဲဝဲဟဲထီၣ်လၢဒၢးပူၤဒီးနၤ, ပှၤတဝီဖိတဂၤန့ၣ်နၤ ဒီးဝဲလဲၤထီၣ်လၢဒၢးပူၤနၤ, ဝဲလဲၤထီၣ်လၢဒၢးပူၤန့ၣ် ဒီးခွါဖိၣ်ဃဲဒီးတၢ်ကး, ဒီးနတၢ်ဒုးမတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်နၤတဲဝဲ, တမ့ၢ်ဘၣ်နၤခွါဖိၣ်ဃဲ, တၢ်လၢနဲဒၣ်တဂၤဒီးနလီၤမၢ်န့ၢ်ညီခံနံၣ်သၢနံၣ်တီၢ်ပူၤဒီး, နဟးက့ၤပၢၢ်ထီၣ်ကဒါက့ၤတထံၣ်ညါဒီးနီၤ ပှၢ်, ဒီးဟံၣ်ဒိၣ်ဒီးကျိသွါနၤတဲဝဲ, အအံၤဒုးနီၤတဲဝဲဒီး နအိၣ်ပၠးဒီးထူဖိလွဲဖိသ့ၣ်တဖၣ်နၤ ဒီဒူၣ်ဒီထၢတဲဝဲ, ဘၣ်ဃးလၢတၢ်သ့ၣ်တဖၣ်နမ့ၢ် နလဲၤမၤန့ၢ်ဖဲလဲၣ်နၤတဲဝဲ, အၢ ဒီးဖိၣ်ဃဲတခီန့ၣ် တဲဝဲဒၣ်နီၤ ယတဲပၠးနတသ့ဘၣ်တဲဝဲ, ယမ့ၢ်တဲပၠးနၤသနာ်က့သ့ၣ်န့ၣ်ဒီးနီၤ နလဲၤမၤဒုးတန့ၢ်ဘၣ် ဒီးခဲကိးဒုး ကကဲထီၣ်ဘၣ်ဖုးတၢ်ကီတၢ်ခဲလၢနဂီၢ်တဲဝဲ, အလၢ်ခွါဖိၣ်ဃဲ ဒီးတဲပၠးဝဲယဒုးနီၤတဲဝဲ ဒီးပအဲၣ်ဒိးသ့ၣ်ညါယံၤဒီးတဲဝဲနီၤ, ပမ့ၢ်တလဲၤမၤဘၣ်သ့ၣ်ဒီးတဲဝဲနီၤ ပအဲၣ်ဒိးသ့ၣ်ညါယံၤဒီး အဝဲကးဝဲဒၣ်ဖိၣ်ဃဲဖဲန့ၣ်န့ၣ် တဝီဝံၤတဝီ တဝီဝံၤတဝီနီၤ ပှၢ်ဖိၣ်ဃဲတခီဒီးကနၣ်က့ၤတ တကဲလၢၤနီၤ တုၤမ့ၢ်လၢဖိၣ်ဃဲကနၣ်တကဲလၢၤဘၣ်ဒီး ဖိၣ်ဃဲန့ၣ် တၢ်တဲအီၤကဲဂ့ၤလံတဲဝဲ, မ့မ့ၢ်ကန့ၣ်တခီန့ၣ်ဒီး ယကတဲပၠးနၤဒၣ်ဝဲနၤနီၤ, အအံၤနီၤ လၢအပူၤကွံာ် ဖဲလၢယအိၣ်လၢဒဲဖိဆံးဆံးဖိတဖျၢၣ်အပူၤန့ၣ်နီၤ, ဒီးဘၣ်တနံၤဘၣ်တခီန့ၣ်နီၤ ယလဲၤဃုအီၣ်ညၣ်လၢထံကျိတဘိန့ၣ်တဲဝဲ ယလဲၤဒိးအီၣ်ဘၢ, ဒီးလၢအတၢတၢတဘျီန့ၣ်ဒုးနီၤ ယဒိးဒုးဘၣ်, လၢခံန့ၣ်ဒုး ယလဲၤဒိးဒုးနီၤ တဘၣ်ဒုးနီတဘျီလၢၤဘၣ်တဲဝဲ, ယလဲၤဒိးလီၤဒီးနီၤ မုၢ်ဆ့ၣ်ထီၣ်ဒီးယလဲၤကွၢ်ဒီးနီၤ ယတထံၣ်ညၣ်, ယလဲၤဒိးတဝီဝီ ယလဲၤကွၢ်ဒီးတထံၣ်ညၣ် လဲၤကွၢ်လၢမုၢ်ဟါဒီးတထံၣ်, လဲၤကွၢ်လၢမုၢ်ဂီၤဒီးတထံၣ် ဒီးမ့ၢ်ဝဲသ့ၣ်လဲၣ်နၤတဲဝဲနီၤ ပှၤနီၤ, လၢတၢ်တနၤန့ၣ်ဒီး ယလဲၤကွၢ်ညၣ်လၢမုၢ်နၤန့ၣ် တဲဒၣ်ဒီးယလဲၤမံအိၣ်ခိးန့ၣ်နီၤ, ဒီးယတန့ၢ်ညၣ်နီတဘိဘၣ်ဒီးတဖျၢၣ်ဝဲန့ၣ်ဒုး တၢ်ဟဲကိးပသူသီၣ်န့ၣ်ဒုးတဲဝဲ, တၢ်ဟဲကိးပသူသီၣ်န့ၣ်ဒီးကဲလၢတၢ်နါမုၣ်ပှၢ်တဒုန့ၣ်နီၤ, တၢ်နါမုၣ်ပှၢ်တဒုဒုးနီၤ တုၤမ့ၢ်လၢနတဲနၤဝဲတဖိမၤဒၢၣ်ယၤနီၤ, တုၤမ့ၢ်လၢယသးပ့ၤနီၣ်သးဝဲဒီးနီၤ ဝဲက့ၤကၠီယၤလၢအလ့တဖျၢၣ်န့ၣ်အပူၤန့ၣ် ဒီးတုၤမ့ၢ်လၢအက့ၤကၠီယၤတုၤလၢလ့တဖျၢၣ်န့ၣ်အပူၤဒီး ယအိၣ်ဒီးဖဲန့ၣ်န့ၣ်တုၤညီလၢနီၤ, ယထီၣ်ဖိတဂၤ, တုၤမ့ၢ်လၢယထီၣ်ဖိတဂၤဝဲန့ၣ် ပှၤယအိၣ်ဖဲန့ၣ်ဒုးဘျဲးလံ တဲဝဲဒီးယအိၣ်တမုာ်လၢၤဘၣ်ဒီး ယဟးက့ၤဝဲဒၣ်န့ၣ်, ယစံၣ်ထီၣ်တုၤလၢလ့ချၢတဘျီညါဝဲဒီး ပှၤနီၤ, ဝဲလူၤယၤလံနီၤ ဒီးဝဲလူၤလူၤယၤန့ၣ် ဝဲလူၤတပှၢ်ယၤနီၤ ပှၤဒီးတဲဒၣ်နီၤ ယခီၣ်တပျးဒီးယခိၣ်လီၤစူညီလၢ ဒ်သိးလၢတၢ်ပူၤ, ယခီၣ်ထီၣ်လၢမူခိၣ်န့ၣ်နီၤ ယဆဲးလီၤသံသးဖဲန့ၣ်န့ၣ်မးတဲဝဲ, ယဆဲးလီၤသံသးတဖျၢၣ်ဝဲန့ၣ်ဒီးနီၤ ဝဲပာ်လီၤန့ၢ်ယၤလၢ ဒ်သိးလၢကပၢၤထူဖိတဖျၢၣ်တဲဝဲ, ဝဲပာ်လီၤန့ၢ်ယၤလၢကပၢၤထူဖိတဖျၢၣ်န့ၣ်ဒုးနီၤ ယဟးက့ၤကၠီဝဲဒၣ်န့ၣ်, တၢ်လၢယကပၢၤထူတဖျၢၣ်န့ၣ်နီၤ တမ့ၢ်လၢကပၢၤထူယိယိဖိဘၣ်တဲဝဲ, ကဲဒၣ်လၢကပၢၤထူလၢအသူအပိနီၤ တၢ်လၢနမ့ၢ်လီၢ်ကီထူနကိးထီၣ်ဖဲန့ၣ်နီၤ ဟဲယွၤလီၤဖဲလီၤတဲဝဲနီၤ, ပှၤတဘျီညါန့ၣ်ဒုးနီၤ ဒ်သိးလၢပှၤတဝီဖိန့ၣ်နီၤ ဝဲကနၣ်ဝဲဒၣ်န့ၢ်ဝဲဒၣ်တဃဲနၤနီၤ ကဲနီၤ တၢ်မၤတခိၣ်ဒုးမၤတထံၣ်တဲဝဲ, အအံၤဒုး ယတဲဖိၣ်ဃဲလၢယတလဲၤဘၣ်သ့ၣ်ဒုးဘၣ်ဒီးဒုး ယကဘၣ်မၤကွၢ်နီတစဲးဖိနၤနီၤ, အၢဒီးခွါဖိၣ်ဃဲ ပှၤသးခုဒိၣ်မးလီၤတဲဝဲလၢနတဲပၠးယၤယၤအံၤ, ဒီးခါကန့ၣ်ဒုးဟဲအိၣ်တကိးနၤဒုးနီၤ ဖးယံာ်ဖိလံတဲဝဲ, ဒီးယကဘၣ်က့ၤညီလၢနီၤ လၢယကစၢ်ဟံၣ်လၢယကစၢ်ဃီလီၤနီၤနီၤ တဘျီညါန့ၣ်နီၤ ပှၤတဝီဖိတဂၤန့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢအကစၢ်ဒၢးန့ၣ်, တုၤမ့ၢ်လၢဟးက့ၤတုၤလၢအကစၢ်ဒၢးတထံၣ်ညါန့ၣ်နီၤ မုၢ်ဆ့ၣ်ထီၣ်ဒီတဂီၤနီၤ, ဝဲလဲၤကျီန့ၢ်ဝၣ်န့ၣ်ဒုးနီၤ ဝဲဟးက့ၤထ့ဘၢထ့ကါလံယဲနီၤ တဂၤနီၤ ပှၤ ဝဲထ့ထ့ထ့ဒီတနံၤကျၢၤန့ၣ်ဒုး တၢ်က့ၤထီၣ်ညီသၢဖျၢၣ်, တုၤမ့ၢ်လၢတၢ်က့ၤထီၣ်သၢဖျၢၣ်န့ၣ်နီၤ ပှၤဝဲတဲဒၣ်လၢဘၣ်ဃးလၢအမိၢ်လၢအပၢ်န့ၣ်, ကဲမိၢ်ကဲပၢ် ခဲမုၢ်ဆ့ၣ်န့ၣ်ဒုး ဘၣ်ဒီးဒုး ယကလဲၤဃုအီၣ်ညီလၢ ဘၣ်ဃးလၢနီၤ လၢညၣ်ဖိ နီၢ်တဘိဖိခံဘိဖိ တဲဝဲလၢထံကျိတဘိန့ၣ်, ဒီးအမိၢ်အပၢ်ဒီးတၢ်စးဖဲလဲၣ်တပာ်လဲၣ်နီၤ ဖဲခွါ, ဒီးဖဲထံကျိတဘိလီၤမၢမိၢ်တဲဝဲနီၤ, အၢဒီးအမိၢ်အပၢ်န့ၣ်ဒုးနီၤတတြီဘၣ် ဒီးအမိၢ်အပၢ်တၢ်တဲအီၤဒီးဖိခွါ ဒီးနမ့ၢ်လဲၤတလဲၤယၤနီၤ, မုၢ်ဆ့ၣ်ထီၣ်ဒီတဂီၤန့ၣ်ဒုး ဝဲအီၣ်မ့ၤဝဲအီထံတဝံၤလံ. တုၤမ့ၢ်လၢဝဲအီၣ်မ့ၤဝဲအီထံဝံၤတထံၣ်ညါန့ၣ်နီၤ ပှၤနီၤ ဒ်သိးလၢနတဲနီၤ ပှၤတဝီဖိတဂၤန့ၣ်ဒုး ဝဲစံၣ်လီၤဒုးဝဲလဲၤလီၤနီၤ, ဝဲလဲၤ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 နီၤ ပှၤဝဲလဲၤတုၤလၢထံကျိတဘိန့ၣ်လံနီၤ, ဝဲလဲၤတုၤလၢထံကျိတဘိန့ၣ် အဝဲဟးလူၤကွၢ်လူၤကွၢ်နီၤ, လၢအပူၤကွံာ်န့ၣ်ဒီး မ့ၢ်ဖိၣ်ဃဲတဂၤနီၤ ဒိးလီၤဘၢတၢ်လီၢ်ဖဲလဲၣ်တတီၤလဲၣ်နီၤ, မ့ၢ်အမၤဝဲတၢ်လီၢ်ဖဲလဲၣ်တတီၤလဲၣ်နီၤ အဝဲဟးလူၤကွၢ်လူၤကွၢ်အါ တဲဝဲ, ကဘၣ်မ့ၢ်ဖဲနီၤ ပှၤတ့ထီၣ်တၢ်လီၢ်တလိၣ်လီၤ, ယဆိကမိၣ်ဒုးလၢညါဒီးဖိၣ်ဃဲတဂၤနီၤ ကဟဲမၤဝဲဒၣ်ဒုးဖဲအံၤလီၤနီၤ, ဒီးဝဲဒိးလီၤဝဲဒၣ်အဘၢဖဲန့ၣ်န့ၣ်နီၤ, ဝဲဒိးလီၤဝဲဒၣ်အဘၢဝံၤတဘျီညါဝဲနီၤ ပှၤတၢ်ဒုး မုၢ်တဟါဒံးဘၣ်ယါဒီး အိၣ်ခိးဖဲခီၣ်ထံးဒုးတကဲဘၣ် ဘၣ်က့ၤအိၣ်ခိးလၢဟံၣ်, ကနၣ်လၢမုၢ်မ့ၢ်ဘၣ်လီၤမးဒီးနီၤ ယကဘၣ်ဟဲကဒါက့ၤလီၤနီၤနီၤ, ဒီးဝဲဟးက့ၤဝဲဒၣ်န့ၣ် ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအဒၢးန့ၣ်နီၤ, ဟးက့ၤတုၤလၢအဒၢးဝဲဒီးနီၤ အမိၢ်ပၢ်စံးဒီးဖိခွါဒီးဖဲလီၤ, နလဲၤဃုအီၣ်ညၣ်န့ၢ်အီၤတဲဝဲ, ဒီးမိၢ်ဒီးဆိကမိၣ်လၢယကလဲၤကွၢ်က့ၤလၢခဲမဟါမၢ်နီၤ, ဒီးအမိၢ်တဲဒီးနမ့ၢ်လဲၤလဲၤယၤနီၤ ဝဲအိၣ်အိၣ်ဝဲဒၣ်ဖဲန့ၣ်န့ၣ် တုၤလၢနတဲနၤ မုၢ်ဘၣ်လီၤလါဘၣ်လီၤန့ၣ်နီၤ, တုၤမ့ၢ်လၢမုၢ်ဘၣ်လီၤလါဘၣ်လီၤတဘျီညါဝဲန့ၣ်နီၤ, ဝဲတဲအမိၢ်ဒီးအပၢ်န့ၣ် ကဲမိၢ်ပၢ်ဧၢ, အအံၤဒုး သးကလဲၤကွၢ်ညီလၢ ဘၣ်ဃးလၢဒနၤလၢသးဘၢလၢသးကါလီၤနီၤ, ဒီးဖိခွါဧၢ, ဒီးနမ့ၢ်လဲၤဒုးဟးက့ၤမ့ၢ်ဆိတဲဝဲ, မၤလၢမုၢ်ခံးတၢ်နၤတဂ့ၤအီၤနီၤ, တဲဒၣ်သးတမၤလၢမုၢ်ခံးတၢ်နၤဘၣ်နီၤ, တထံၣ်ညါန့ၣ်ဒုး ဝဲလဲၤနီၤ, ဝဲလဲၤလဲၤလဲၤနီၤ ဝဲလဲၤကွၢ်လၢအဘၢပူၤလၢကါပူၤဒုးတထံၣ်ညါဘၣ်နီၤ, ဘၣ်ပူၤဒီးဝဲသးကအိၣ်ခိးတထံၣ်နီၤ, ဝဲအိၣ်ခိးအိၣ်ခိးဒီးနီၤ ကနၣ်ညါလၢ နတဲနီၤတၢ်ခံးလီၤညီ တစ့ၢ်ဖိလံယ့နီၤ, တၢ်ခံးလီၤတစ့ၢ်ဖိနီၤ ပှၤတထံၣ်ညါန့ၣ်ဒီး အမိၢ်ဒီးပၢ်ခံဂၤဒုးတဲလီၤသး, အ့ဟ့ဒီးနီၤ ပှၤမုၣ်ပှၢ်ဧၢ, ဒီးမုၢ်ဟါလံဒီး ဒီးနဖိခွါတဂၤဒုးဘၣ်ဟးက့ၤဒ်လဲၣ်နီၤ တဲဝဲ, တၢ်အိၣ်ခိးညါဒုးတဲဝဲဒီး တၢ်တနၤညါဒီး တၢ်မ့ၢ်မံတ့ၢ်သ့ၣ် တၢ်မံတ့ၢ်ဝဲသ့ၣ်မး တၢ်ဟးက့ၤကဒါက့ၤလၢခဲမုၢ်ဆ့ၣ်မးနီၤဒီး, ပှၤတထံၣ်ညါဒီး ဖိခွါအိၣ်ခိးအိၣ်ခိးနီၤ တဖံးယါဖိန့ၣ် တၢ်နါမုၣ်ပှၢ်တဒုန့ၣ် ဝဲဟဲလီၤလံနီၤ, ဝဲဟဲလီၤဝဲဒၣ်ဖဲန့ၣ်န့ၣ် အတဘျီညါန့ၣ်နီၤ ပှၤနီၤ ဟဲကိးပသူကိးပသီနီၤ, ပှၤတဝီဖိတဂၤန့ၣ်ဒုး နီၤ ထံၣ်လီၤဒၣ်ဒီးပျံၤဝဲတကဲးကဲးနီၤ, ပှၤတထံၣ်ညါဒုးမၤတဘၣ်ဘၣ်နီၤ တုၤမ့ၢ်လၢဝဲထံၣ်ကၠိဒၣ်နီၤ, ပှၤတဝီဖိဖဲန့ၣ်န့ၣ်တဘျီညါနီၤ ပှၤ ဝဲလူၤတဖိအံၤလီၤနီၤ, လူၤတဖိယီၢ်တံၢ်တၢ်သးနါပှၢ်န့ၣ်နီၤ ပှၤတဖျဲဝဲန့ၣ်ဒုး အတၢ်သးပ့ၤနီၣ်ညီသးယဲနီၤ တုၤမ့ၢ်လၢအတၢ်သးပ့ၤနီၣ်သးတထံၣ်ညါန့ၣ်ဒုး ဝဲယီၤထီၣ်ဝဲဒၣ်န့ၣ် ဝဲဟးက့ၤလီၤ. အဝဲဟးက့ၤဟးက့ၤန့ၣ်ဒုးနီၤ, ဝဲဟးက့ၤကၠီၤတုၤလၢနတဲနၤလၢအကစၢ်လ့ပူၤန့ၣ်, တုၤမ့ၢ်လၢဝဲဟးက့ၤကၠီၤတုၤလၢအကစၢ်လ့ပူၤနီၤ ပှၤနီၤ, ဒ်သိးလၢနတဲတၢ်နါမုၣ်မ့ၢ်လဲၤဃုအီၣ်မ့ၢ်လဲၤဃါအီၣ်အဝဲန့ၣ်ဟီဒုးဒီး ဝဲအိၣ်ဝဲဒၣ်ဒီးဖိၣ်ဃဲအဖိမုၣ်တဂၤဒ်နီၤ, အိၣ်ဝဲဒၣ်ဖဲန့ၣ်န့ၣ် တနံၤနံၤတသီသီနီၤ ပှၤတၢ်မၤဝဲဒုး ယကဘၣ်ထုးထီၣ်ခိၣ်နူာ်လီၤတဲဝဲ, ယမ့ၢ်တထုးထီၣ်ခိၣ်နူာ်ဝဲဒုးနီၤ ယတန့ၢ်ဘၣ်ကပၢၤထူဘၣ်နၤနီၤ, ဝဲတဲလၢဖိၣ်ဃဲဒၣ်နၤဖိမုၣ်န့ၣ် ဒီးတဲဒၣ်တမ့ၢ်ဘၣ်ဖိဒိၣ်မုၣ်, အအံၤဒုးတဲဝဲနီၤ နလဲၤဟ့ၣ်န့ၢ်ပၠးလၢဖါတံၢ်ကျဲ, ဒီးနလဲၤအီၣ်န့ၢ်ဝဲလၢဖါတံၢ်ကျဲနီၤ မ့ၢ်ကသ့ယၤနၤနီၤ ဖိၣ်ဃဲအဖိမုၣ်န့ၣ် တၢ်တဲအီၤဒီးယလဲၤအီၣ်ထီၣ်ကျဲတဘူၣ်ဘၣ် ခဲကီးဒုး ယမိၢ်တၢ်နါမုၣ်မ့ၢ်ဟးက့ၤန့ၣ်နီၤ ကအံးန့ၢ်ယၤတဲဝဲ, တလိၣ်ဘၣ်တဲဝဲ သးကလဲၤဟးဖဲတၢ်ချၢနီၢ်တၢ်တၢ်ဖိလီၤ, ဒီးသးလဲၤဟးမ့ၢ်ဝံၤအီၤန့ၣ်ဒုးနီၤ သးကဟးက့ၤလီၤနီၤ, ဝဲမၢဖိၣ်ဃဲဖဲအဖိမုၣ်ဖဲန့ၣ်န့ၣ် ခံဝီသၢဝီဒုး မၤတသ့မၤတဘၣ်ဘၣ်နီၤ, ဒီးဖိၣ်ဃဲဖိမုၣ်န့ၣ်အိးထီၣ်န့ၢ်အီၤန့ၣ်, တုၤမ့ၢ်လၢဖိၣ်ဃဲဖိမုၣ်အိးထီၣ်န့ၢ်အီၤတထံၣ်ညါနီၤ ပှၤနီၤ, ပှၤတဝီဖိန့ၣ်နီၤ တလ့လံနီၤ, တလ့ဒီးတလ့ တလ့ဒီးတလ့နီၤ, တစ့ၢ်ဖိန့ၣ်ဒုးနီၤ, ဒ်သိးလၢတၢ်နါမုၣ်န့ၣ်ဟးက့ၤတုၤနီၤ, တၢ်နါမုၣ်ဟးက့ၤတုၤဖဲန့ၣ်န့ၣ်ဝဲန့ၣ် ဒီးဟးက့ၤကးဒၣ် အဖိမုၣ်န့ၣ် ဒီးဖိမုၣ် ဒီးနတံၤတၢ်လဲၤက့ၤဖဲလဲၣ်တဲဝဲ, အံၤ ဒီးယတံၤဒီးတဲဝဲနီၤ ပှၤမၢလၢယကုၢ်ထီၣ်န့ၢ်အကျဲလဲၤလိၤဒီး ယတကုၢ်ထီၣ်ဘၣ်ဒီးနီၤ ဝဲမၢမးမၢ မၢမးမၢမိၢ်နီၤ ခါကန့ၣ်ဒုး တဲဝဲဒၣ်လၢကလဲၤဟးလၢတၢ်ချၢ ဒီးတုၤလၢခါကန့ၣ်နၤ တထံၣ်ဒီးဟးက့ၤဒံးဘၣ်နီၤနီၤ, တုၤမ့ၢ်လၢနတဲအဖိမုၣ်တဲအီၤကန့ၣ်န့ၣ် ဝံၤတဘျီညါဝဲဒီး ပှၤနီၤ, တၢ်နါမုၣ်န့ၣ်ဒုးနီၤ သးမိၢ်မှံနီၤဖဲန့ၣ်န့ၣ် ဝဲလူၤလီၤနီၤနီၤ, ဝဲလူၤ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 နီၤ ပှၤ မ့မ့ၢ်လၢပှၤတဝီဖိန့ၣ်နီၤ ကံတကံ ကံတကံ ကံကံကံနီၤ အဝဲခီၣ်ဘၣ်တိၢ်နီၤနီၤ, ဝဲခီၣ်ဘၣ်တိၢ်န့ၣ်ဒုး ဝဲလီၤဃံညီဖဲန့ၣ်နၤဘၣ်အိၣ်နီၤ, တုၤမ့ၢ်လၢဝဲလီၤဃံတထံၣ်ညါန့ၣ်နီၤ ဝဲအိၣ်, ဝဲဒၣ်ကဲန့ၣ်န့ၣ် ဝဲအိၣ်ဒ်သိးလၢနတဲနၤလၢပှၤဆဲးလီၤသံသးန့ၣ်, တစ့ၢ်ဖိန့ၣ်နၤ ဒ်သိးလၢနတဲနၤ, တၢ်နါမုၢ်တဒုန့ၣ်ဃီန့ၣ်နီၤ ဝဲဟဲတုၤ တုၤမ့ၢ်လၢတၢ်နါမုၢ်တဒုန့ၣ်နီၤ ဟဲတုၤဖဲန့ၣ်န့ၣ်တဘျီညါနၤပှၤနီၤ, တၢ်ဒုးမ့ၢ်သံဒီးလၢအသီထီၣ်ဒီးလံဧါ, တဲဝဲတယာ်က့ၤတၢ်ခိတၢ်ခံဒုးဘၣ်ဘၣ်လဲၣ်နၤ, တၢ်နါမုၢ်န့ၣ်နီၤ ကိးတကိး ကိးတကိး ကိးတကိးနီၤ, ကိးဘျဲကိးတကိးဆၢဘၣ်အ့ဟ့, တၢ်မၤဝဲဒုးမ့ၢ်ဆဲးလီၤသံသးဃီဧါ, တၢ်ဒုးကဘၣ်ထုးဒီးညီခိၣ်နူာ်လၢသီနံၤဧါဒီးနီၤ, တၢ်နါမုၢ်န့ၣ်ဒုး တထံၣ်ညါနၤပှၤနီၤ, ဝဲကလၢဒၣ်လၢနီၤ ပှၤတဝီဖိတၢ်န့ၣ်အယီၢ်ဒ့န့ၣ်ဒုးနၤ, ကလၢဝဲဒၣ်လၢပှၤတဝီဖိတၢ်န့ၣ်အယီၢ်ဒ့နီၤ ပှၤပဆဲးကိးရံဒၣ်ဖဲန့ၣ်နၤ ပှၤတဝီဖိတၢ်န့ၣ်ဒုး, အတၢ်ကိၢ်ကွံဘၣ်ဟီဒုးနီၤ လၢကျီလဲကျါဒုး, တၢ်ကိၢ်ကွံဘၣ်ဝဲန့ၣ်ဒီးနီၤ ပှၤဝဲနံၤထီၣ်ညီကမူၣ်ကမူၣ်ကမူၣ်နီၤ ပှၤကၠူဟူးထီၣ်ခီၣ်ဟူးထီၣ်နီၤ, တၢ်နါမုၢ်တဒုန့ၣ်ဒုး သ့ၣ်ညါဝဲဒၣ်လံနၤ, တုၤမ့ၢ်လၢတၢ်နါမုၢ်တဒုန့ၣ် သ့ၣ်ညါဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဝဲနီၤ, တၢ်နါမုၢ်တဒုဟီန့ၣ်နီၤ ပှၤသူၣ်ဒိၣ်သးဖျိးထီၣ်ဖဲန့ၣ်ဒုး, ဆိကမိၣ်ထီၣ်လၢသးပူၤနီၤ ပှၤသ့ၣ်တဖၣ်ဒုး ယကပာ်ကဲအီၤလၢယဝၤဒီးနီၤ, ယအဲၣ်ဒိးလၢညါတဂၤဒီးစံၣ်ဖျိးဒီးခါကန့ၣ်ဒီး ဟးက့ၤစံၣ်ဖျိးတၢ်ဒုးနီၤ, ယကဘၣ်မၤသ့ဝံၤလီၤနီၤ, တဘျီညါန့ၣ်တၢ်နါမုၢ်ဒီးပာ်ကဝံဃီၤလၢသ့ၣ်ဖးဒိၣ်ချၢန့ၣ်ဒုးနီၤ, ကဝံဃီၤဝဲဒၣ်လၢသ့ၣ်ဖးဒိၣ်ချၢတထံၣ်ညါန့ၣ်ဒုးနီၤ, ပဖဲးဝဲဒၣ်အဟုးဖၢန့ၣ်နီၤ, ဖဲးဝဲဒၣ်ဟုးဖၢထုးလီၤန့ၢ်ဝဲဒၣ်လၢအသူၣ်အပှ့ၤန့ၣ်, ထုးလီၤန့ၢ်ဝဲဒၣ်လၢအသူၣ်အပှ့ၤအသးသ့ၣ်တဖၣ်နီၤ ပှၤတၢ်နါမုၢ်တဒုအီၣ်ဝဲဒၣ်ယဲန့ၣ်လီၤနီၤ, တုၤမ့ၢ်လၢတၢ်နါမုၢ်အီၣ်ဝဲဒၣ်အသူၣ်အပှ့ၤလၢတဘျီညါဝဲဒီး ဒ်သိးလၢပှၤတဝီတၢ်န့ၣ်ဖိဒၣ်တဝဲသံနၤ, တၢ်နါမုၢ်တခီန့ၣ်နီၤ ဝဲက့ၤ ဝဲက့ၤက့ၤန့ၣ်ဒီး အဝဲက့ၤတုၤလၢအဖိမုၣ်အိၣ်န့ၣ်ဒီးနီၤ, တုၤမ့ၢ်လၢဝဲက့ၤတုၤလၢအဖိမုၣ်အိၣ်န့ၣ်ဒီးနီၤ အဖိမုၣ်စံးအီၤ တမ့ၢ်ဘၣ် အဒုးဖိမုၣ်ဧၢ, နလဲၤလူၤက့ၤလၢဘၣ်ဃးလၢဖါတံၢ်ယၤန့ၣ်ချုးဧါတဲဝဲ, ဖါတံၢ်ယၤန့ၣ်နီၤ တလိၣ်ကးလၢၤဘၣ် ဖိမုၣ်ဧၢ ပှၤန့ၣ်ဒုးနၤ, တမ့ၢ်လဲၤအဲၣ်မိၢ်ဘၣ်နီၤ သူၣ်လီၤသးကွံမိၢ်တၢ်ထူးမိၢ်တၢ်တီၤ, အဒုးနီၤ ခါကန့ၣ်နီၤ မိၢ်စ့ဝံၤအီၤဒုးဝံၤလံနၤနီၤ ပှၤတဘျီညါဝဲဒီး အဖိမုၣ်ဒုးနီၤ တစးထီထီၣ်လၢဘၣ်ဃးဒီးနီၤ လၢတၢ်ဂ့ၢ်တၢ်ကျိၤလၢၤဘၣ်နီၤ, လၢဒူပူၤတဝီပူၤနီၤ ပှၤဟူထီၣ်သါလီၤလံနီၤ, တၢ်ခံသီသၢသီဒီတနွံတီၢ်ပူၤန့ၣ်နီၤ, ပှၤတထံၣ်လၢက့ၤလၢၤဘၣ်နၤနီၤ, အမိၢ်ဒီးအပၢ်န့ၣ်ဒုးသူၣ်ကိၢ်သးဂီၤယၤနၤနီၤ, ဝဲလဲၤလၢဘၣ်ဃးဒီးနီၤ လၢတဝီသးပှၢ်အိၣ်န့ၣ်နီၤ ပှၤတဲဒၣ်ဒုးနီၤ ဒိၣ်ဖုတဝီသးပှၢ်ဧၢ, မၤတဘၣ်ဘၣ်နၤဒီး ယဖိခွါတဂၤဒုးနီၤ, ဖဲတၢ်တနွံအတီၢ်ပူၤဒုး ယတထံၣ်လၢဝဲက့ၤလၢဟံၣ်လၢဃီဒုးနီတထံၣ်တဘၣ်တဲဝဲ, ဒီးဝဲတဲယၤလၢကလဲၤဃုအီၣ်ညၣ်, ဒီးတုၤလၢခါကန့ၣ်ဒုးတဟးက့ၤပၢၢ်ထီၣ်ဒံးဘၣ်တၢ်ဒုး, ပကဘၣ်လဲၤဃုညီက့ၤတထံၣ်ဧါဒုးနီၤ, အၢဒီးနီၤ တဝီသးပှၢ်န့ၣ်ဒုး တုၤမ့ၢ်လၢနတဲနၤ, ပှၤတဝီဖိလဲၤတဲအီၤကန့ၣ်န့ၣ်ဝဲန့ၣ်နၤ ဒီးဝဲအိၣ်သ့ဆိသ့လၢ ယံာ်ဝဲလဲၣ်နၤ တဲဝဲအၢဒီး မ့ၢ်ဘၣ်လဲၤဃုဒီးလဲၤဃုယၤနၤ, တၢ်ဂ့ၢ်ကီဒုးအိၣ်ဝဲလဲၣ်နၤနီၤ, တဘျီညါန့ၣ်ဒုး တဝီသးပှၢ်န့ၣ်ဒီးကိးဖှိၣ်ထီၣ်လိာ်သးဒီးပှၤတဝီဖိ ဖဲန့ၣ်န့ၣ်ဒုးအိၣ်ညီလၢနတဲနၤလၢအဂၤ 10 ယဲၢ် အိၣ်ညီလၢအဂၤ 10 န့ၣ်ဝဲဒီးနီၤ ဝဲလဲၤနၤနီၤ, ဝဲလဲၤလဲၤလဲၤနီၤ ဝဲလဲၤတုၤလၢပှၢ်ခိၣ်လၢပှၢ်ပူၤန့ၣ်နီၤ, ဝဲဟးဃုဒၣ်လံ, ဟးဃုဒီးဟးဃု, ဃုဒီးဃုနီၤ, ဃုဒီဒီနံၤဒီးဃုတဘၣ်ဘၣ်အံၤနၤ, အံၤဟ့ၣ်တၢ်ဒုးနီၤ မ့ၢ်ယဖိခွါဒီးနီၤ တဲဒၣ်လၢလဲၤဒိးညၣ် ဖဲလၢတတီၤလဲၤနီၤ ပှၤတၢ်ဒုး တယာ်ဘၣ်ဘၣ်လဲၣ်နၤနီၤ, ကဲ အဒုးနီၤ တဝီသးပှၢ် ပဃုမ့ၢ်တဘၣ်ဘၣ်ဆိ ခဲမုၢ်ဆ့ၣ်မး ဒီးပကလဲၤကးလၢဘၣ်ဃးဒုးနီၤ လၢဖိၣ်ဃဲအိၣ်လၢတဝီဃၢၤဒီးတထံၣ်တဲဝဲ, ဘၣ်သ့ၣ်သ့ၣ်န့ၣ်ဒုးနီၤ ပှၤဒုးကလဲၤဒိးညၣ်လၢညါလၢဖိၣ်ဃဲတၢ်လီၢ်တၢ်ကျဲနၤဒုးနီၤ တယာ်ဒုးတဘၣ်ဘၣ်တဲဝဲနီၤ, အၢဒီး မ့မ့ၢ်ကန့ၣ်တကန့ၣ်ယါနၤနီၤ, လၢမုၢ်ဆ့ၣ်ထီၣ်ဒီတဂီၤနၤ တဝီသးပှၢ်ဒီး ပှၤတဝီဖိဖဲန့ၣ်န့ၣ်ဒုးနီၤ ခံဂၤသၢဂၤယဲၢ်, ဝဲဟဲဝဲဒၣ်လၢဖိၣ်ဃဲအိၣ်န့ၣ် ဝဲဟဲဟဲန့ၣ်ဒီး ဝဲဟဲတုၤလၢဖိၣ်ဃဲအိၣ်န့ၣ်နီၤ, တုၤမ့ၢ်လၢဝဲဟဲတုၤလၢဖိၣ်ဃဲအိၣ်တဘျီညါန့ၣ်ဒုး ဝဲဟဲကိးဒၣ် အၢ ဖိဒိၣ်ဖိၣ်ဃဲ, အၢ ဖိဒိၣ်ဖိၣ်ဃဲနီၤ, ဖိၣ်ဃဲတခီန့ၣ်ဒုး တၢ်ကိးဆၢဟၢ ဒီးဘၣ်လီၤဖါတံၢ်တဲဝဲနီၤ, အ့ ဒီးတဲဒၣ်တမ့ၢ်ဘၣ်နီၤ, ဒီးတၢ်လၢနီၤ ဒ်သိးလၢ အကဲဒၣ်နခွါဖိတဂၤဒုး မ့ၢ်အလီၤမၢ်ဒုးန့ၣ် ညီလၢတနွံလံတဲဝဲ, မ့ၢ်အတၢ်လဲၤတၢ်က့ၤဖဲလၢတကပၤလဲၣ်ဒုးနီၤ မ့ၢ်နသ့ၣ်ညါဆွဲယၤ, ဒီးအလဲၤတၢ်န့ၣ်ဒုး တချုးဒၣ်လဲၤတၢ်ဘၣ်ဒီး ပှၤထံၣ်လၢအဟဲဝဲဒၣ်လၢနအိၣ်တဘျီတဝဲ ဒီးအဟဲမၢလၢယအိၣ်တဘျီမး ဒီးဟဲကးယၤလၢဘၣ်ဃးဒီးနီၤ ယလဲၤဒိးညၣ်တၢ်လီၢ်တၢ်ကျဲန့ၣ်ဒီး ယတဲပၠးဘၣ်အီၤန့ၣ်တဝဲနီၤ. တုၤမ့ၢ်လၢဝဲတဲဘၣ်ဝဲဒၣ်တဝီသးပှၢ်ကန့ၣ်န့ၣ်ဝံၤတဘျီညါန့ၣ်ဒုး တဝီသးပှၢ်ဒုးတယာ်တၢ်ဘၣ်လံနီၤ ကဘၣ်မ့ၢ်လၢနီၤ ဖိၣ်ဃဲလဲၤဒိးညၣ်လီၤလီၤ. ဒီးဖိဒိၣ်ဖိၣ်ဃဲ ဒီးနလဲၤဒိးညၣ်တၢ်လီၢ်တၢ်ကျဲဒုးဖဲလဲၣ်နၤတဝဲ. ဒီးသးလဲၤဒိးမၤဖဲထံကျိတဘိန့ၣ်လီၤမၢတဝဲနီၤ. ကဲနီၤ မ့မ့ၢ်ကဒုးဂ့ၤလံနီၤ တဝီသးပှၢ်ဒုးဝဲဟးက့ၤလံ. ဟးက့ၤဒီးကိးထီၣ်လီၤက့ၤသးဒီးပှၤတဝီဖိဒီးအမိၢ်ဒီးအပၢ်န့ၣ်ဒုး ဝဲလဲၤလီၤ. ဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢနီၤ လၢဖိၣ်ဃဲနီၤ ဒိးညၣ်တၢ်လီၢ်တၢ်ကျဲန့ၣ် ဝဲလဲၤတုၤဖဲန့ၣ်န့ၣ်ဒုးနီၤ ဝဲထံၣ်ဝဲဒၣ်အဘၢ ဝဲထံၣ်ဝဲဒၣ်အဘၢနီၤ အဘၢဒုးအိၣ်ညီဖဲန့ၣ်န့ၣ်နီၤ ခံဖျၢၣ်သၢဖျၢၣ်နီၤ. တဘျီညါန့ၣ်နီၤ ဝဲဟးလူၤဃုလၢကစၢ်လံနီၤ. လူၤဃုဒီးလူၤဃု လူၤဃုဒီးလူၤဃု လူၤဃုတၢ်ဖဲန့ၣ်တဖျၢၣ်ဝဲနီၤ တၢ်နၢအုၣ်ထီၣ်ဘၣ်တခါနီၤ တၢ်နၢအုၣ်တခါဒုးနီၤ တမ့ၢ်လၢ နတဲဒ်သိးလၢတၢ်ဖိတၢ်လံၤ နၢအုၣ်မ့ၢ်ဧါ နၢဒ်သိးလၢပှၤကညီနၢအုၣ်န့ၣ်နီၤ အ့ဟ့နီၤ တၢ်ဒုးအိၣ်လိၤဖဲလဲၣ်တကပၤလဲၣ်နီၤနီၤ. ဝဲဃုဃုတဖျၢၣ်ဝဲနီၤ ပှၤနီၤ ဝဲထံၣ်ဒၣ်လံနီၤနီၤ ဝဲထံၣ်ဒၣ်ဒီးတၢ်သံနီၤ တၢ်သံနီၤ ပှၤနီၤ အပှ့ၤကဖု အသူၣ်သးဒုးတအိၣ်လၢၤဘၣ်နီၤ တၢ်နါမုၣ်ပှၢ်တဒုန့ၣ်အီၣ်လၢာ်လံ အိၣ်တ့ၢ်က့ၤဒၣ်တနၤလၢအကၠိၣ်တကျီန့ၣ်နီၤနီၤ. အမိၢ်ဒီးအပၢ်န့ၣ်ဒီး ဒီပုၢ်ဝဲၢ်ဘူးတံၢ်စံမိၣ်ဂ့ၤသ့ၣ်တဖၣ်န့ၣ်ဒီး ဟဲကွၢ်ထီၣ်န့ၣ်ဒီးနီၤ ဖုးသံပျီဂီၤနီၤ တၢ်ဒုးနီၤ ပှၤတၢ်ဒီးဖိခွါဒီးလၢပှၤကျါဒီးအိၣ်တဂၤဒီး အဲၣ်အီၤဒိၣ်ကတၢၢ်ဒီးနီၤ ခါကန့ၣ်နီၤ က့ၤသဒၣ်ကွံာ်ပှၤလံ မၤတဘၣ်ဘၣ်နီၤ. ကဲ အဒုးနီၤ မ့ၢ်ဘၣ်ဃးလၢအကၠိၣ်တခီန့ၣ်ဒုး ပက့ၤကၠီတသ့ဘၣ်တဝဲနီၤ အဒုးနီၤ နအုၣ်ထီၣ်ကယီကယီလံ ပကဘၣ်ခူၣ်လီၤကွံာ်အီၤဒုးဖဲအံၤလီၤနီၤ. ပှၤတဝီဖိသ့ၣ်တဖၣ်န့ၣ်ဒီး ခူၣ်လီၤမၤဘၢကွံာ်ဒၣ် လၢတကံဒံဖိဝံၤတထံၣ်ညါန့ၣ်ဒုး အဝဲဟးက့ၤနီၤ, အဝဲဟးက့ၤဟးက့ၤန့ၣ်ဒီး ဟးက့ၤတုၤလၢတဝီပူၤန့ၣ်, ဟးက့ၤတုၤလၢတဝီပူၤဒီး အိၣ်ဒီးဖဲန့ၣ်န့ၣ် မုၢ်ဆ့ၣ်ထီၣ်ဒီးတဂီၤ, အမိၢ်ဒီးအပၢ်န့ၣ်ဒုးနီၤ မၤဘူၣ်ထီၣ်မၤဘါထီၣ်က့ၤအီၤဒုးဝံၤလံနီၤ. တုၤမ့ၢ်လၢမၤဘူၣ်ထီၣ်မၤဘါထီၣ်က့ၤဝံၤတဘျီညါန့ၣ်နီၤ ပှၤနီၤ, ဖဲတၢ်တသီတၢ်ခံသီတီၢ်ပူၤန့ၣ်ဒုး ပှၤသူၣ်တမုာ်ပှၤသးတမုာ်ဖိၣ်ဃဲဘၣ်နီၤ, တဝီဒီတဖျၢၣ်နီၤ ပှၤနီၤ, ပှၤလဲၤတဲဆူး ပှၤလဲၤတဲဆါဖိၣ်ဃဲနီၤ, ပှၤတဲလၢနီၤ ဖိၣ်ဃဲန့ၣ်ဒုးနီၤ, အအံၤဒုးနီၤ ပှၤနီၤ မၤသံပှၤတဝီဖိ, မၢလၢပှၤလဲၤဒိးညၣ်ဖဲန့ၣ်န့ၣ်နီၤ, တမ့ၢ်လၢဖိၣ်ဃဲမၢဘၣ်နီၤ, မ့ၢ်ဒၣ်လၢအကစၢ်သးအိၣ်ထီၣ်ဒီးလီၢ်ကီၢ်တၢ်ထူးတၢ်တီၤန့ၣ်ဒုးနီၤ, လဲၤဝဲဒၣ်လီၤနီၤ. တၢ်ဖဲန့ၣ်ဖိၣ်ဃဲန့ၣ်ဒုး ပှၤတဲဖဲလဲၣ်တဲသ့နီၤ, ဖိၣ်ဃဲန့ၣ်ဒုးနီၤ တတဲဆါယံၣ်ဘၣ်နီၤ, တတဲဆါဘၣ် အိၣ်လၢကစၢ်ကျီကစၢ်ကျါနီၤ. ဖိၣ်ဃဲဒုးဝဲဆိကမိၣ်တၢ်ဖဲန့ၣ်န့ၣ်နီၤ, တနံၤဘၣ်တနံၤနီၤ, တသီဘၣ်တသီနီၤ, ဝဲဆိကမိၣ်က့ၤတၢ်ဒုးနီၤ တဘၣ်လၢၤယံၣ်ဘၣ်. တၢ်ဒုး ယထူဖိလွဲဖိသ့ၣ်တဖၣ်နီၤ အိၣ်ညီဒီဒူၣ်ဒီထၢ, ဒီးပှၤတဝီဖိသ့ၣ်တဖၣ်နီၤ ဟဲတဲဆူးဟဲတဲဆါယၤဒုး တဝီဒီတဖျၢၣ်ညါနီၤ, မၤတဘၣ်ဘၣ်, ခီဒုးယကဟ့ၣ်နီၤလီၤလၢဘၣ်ဃးလၢနတဲနီၤ, လၢထူဖိနီၣ်တဂၤတဘိၣ်ဖိတဂၤတဘိၣ်ဖိနီၤနီၤ. ဖဲန့ၣ်န့ၣ်ဆၢကတီၢ်န့ၣ်ဒုး ဖိၣ်ဃဲန့ၣ်နီၤ, ဝဲလဲၤလၢတဝီသးပှၢ်န့ၣ်, ဝဲလဲၤဝဲဒၣ်လၢတဝီသးပှၢ်န့ၣ်နီၤ, ဝဲလဲၤကိးဒၣ် အၢ တံၤတဝီသးပှၢ်, အၢ တံၤတဝီသးပှၢ်နီၤ. တထံၣ်ညါန့ၣ် ဒီးပှၤကိးဆၢအီၤ ဟၢ, ဝဲကွၢ်လီၤဒီးဘၣ်လၢ နတဲနၤလၢဖိဒိၣ်ဖိၣ်ဃဲအီၤဒီး, ဒီးဘၣ်လီၤဖိဒိၣ်ဖိၣ်ဃဲတဲဝဲ, အ့ ဒီးတဲဒၣ်တမ့ၢ်ဘၣ် သးကဟဲတဲကျၢၤနၤတၢ်တမံၤ ဒီးတဝီသးပှၢ်ဒီးမ့ၢ်ဒၣ်လၢပှၤသူၣ်ဂ့ၤသးဝါလီၤမး, အၢ ဒီးမ့မ့ၢ်ကန့ၣ်ဒီး တဲဝဲဟဲထီၣ်လၢဒၢးပူၤဒီးနီၤ. ဝဲလဲၤထီၣ်လၢဒၢးပူၤနီၤ, ဝဲလဲၤထီၣ်လၢဒၢးပူၤန့ၣ်ဒီးနီၤ ဒီးတမ့ၢ်ဘၣ် အဒုးတဲဝဲ, နဟဲလၢဖါတံၢ်အိၣ်ဒီးတၢ်ဂ့ၢ်တၢ်ကျိၤဒုးအိၣ်တမံၤမံၤဧါတဲဝဲ, ပှၤသးမၤတသ့သးမၤတဘၣ်ဘၣ်တဲဝဲ, ဒ်သိးလၢတၢ်ဂ့ၢ်ကဲထီၣ်နီၤန့ၣ်ဒီးနီၤ သးတဲအီၤတဝံၤလံနီၤ, သးတဲအီၤလၢ လဲၤတဂ့ၤ မ့ၢ်တကြၢးမ့ၢ်တတၢ်တမၤတဘၣ်သ့ၣ်သ့ၣ်မၤဒီးတန့ၢ်ဘၣ်. အအံၤဒုးကဲထီၣ်သးယါဒီးနီၤ တဝီဒီတဖျၢၣ်န့ၣ် ဒီးသူၣ်တမုာ်သးတမုာ်ယၤဘၣ်, ဒီးခါကန့ၣ်ဒုးနီၤ တဝီဖိသ့ၣ်တဖၣ်အံၤဒီးနီၤ, ဒီးယကမၤစၢၤက့ၤလၢနီၤ ယကဟ့ၣ်လီၤလၢထူနီၣ်တဂၤတဘိၣ်တဂၤတဘိၣ်တဲဝဲနီၤ, ဒီးနကိးဖှိၣ်န့ၢ်ယၤလၢ ပှၤဒူဖိပှၤတဝီဖိသ့ၣ်တဖၣ်ဒုးသ့ယဲၢ်ဧါနီၤတဲဝဲ, အၢ ဒီးအဒုး ကဲဒၣ်ဖိဒိၣ်ဖိၣ်ဃဲဧၢ, ဒီးနမ့ၢ်မၤဘူၣ်ဒုးနီၤ ဒ်သိးလၢဖါတံၢ်ဒုးကိးကိးန့ၢ်နၤမၢ်နီၤ, တဝီသးပှၢ်န့ၣ်နီၤ ဝဲဒိထီၣ်ဝဲဒၣ်ကျိးဒုးဖဲန့ၣ်န့ၣ်နီၤ, ဒိထီၣ်ဝဲဒၣ်ကျိးတဖျၢၣ်ဖိန့ၣ်ဒုး, ဒ်သိးလၢနတဲ ပှၤတဝီဖိန့ၣ်ဒုးဟဲလံနီၤ, ပှၤတဝီဖိန့ၣ်နီၤ ပှၤဟဲအိၣ်ဖှိၣ်ရိဖှိၣ်ဒၣ်ဖဲန့ၣ်နီၤကဲ, အဒုးနီၤ ဒ်သိးလၢဒူဖိတဝီဖိသ့ၣ်ဧၢ, ခါကန့ၣ်ဒုးနီၤ ယကတဲသုနီၤ တၢ်လၢ ဖိၣ်ဃဲဒီးနီၤ, သုသူၣ်ဟ့သုသးဟ့အီၤဒီးတဘၣ်ဘၣ်, ဒီးတမ့ၢ်လၢကစၢ်မၢန့ၢ်ဆူၣ်ဝဲဒၣ်ဘၣ်, ဒီးသးအိၣ်လဲၤဝဲဒၣ်လီၤနီၤ. ဒ်သိးလၢဖိၣ်ဃဲန့ၣ်ဒုး ခါကန့ၣ်ဒုး ဒ်သိးလၢသုသူၣ်ကမုာ်သုသးကမုာ်ထီၣ်အဂီၢ်န့ၣ်, ကဟ့ၣ်မၤဘူၣ်သုလၢနီၤ ထူဒုးတဂၤတဘိတဂၤတဘိနီၤ တဲဝဲ. ကဲ တဘျီညါဒီးနီၤ ပှၤတဝီသးပှၢ်န့ၣ်နီၤလီၤလံနီၤ, နီၤလီၤဝဲဒၣ်တဂၤဘိဂၤဘိဂၤဘိဝံၤတဘျီညါနီၤ ပှၤတဝီဖိန့ၣ်ဒုး တသူၣ်က့ၣ်သးက့ၣ်ဖိၣ်ဃဲလၢၤဘၣ်နီၤ, အဲၣ်ဘၣ်က့ၤဝဲဒၣ်ဖိၣ်ဃဲဒီးနီၤ ဒိၣ်မးလီၤနီၤနီၤ. လၢတဝီသးပှၢ်တခီန့ၣ်နီၤ, ဖိၣ်ဃဲန့ၣ်ဒုးဟ့ၣ်လီၤဖဲန့ၣ်ဒုးသၢဘိ, ကဲ အဒုးဖါတံၢ်ဧၢ တဲဝဲ မၤနၤသၢဘိနီၤ တဲဝဲနီၤ. တထံၣ်ညါန့ၣ် ဝဲဟ့ၣ်လီၤဒၣ်ဝံၤအီၤနီၤ ပှၤနီၤ ဖါတံၢ်တဝီသးပှၢ်န့ၣ်ဒုးသူၣ်ခုသးခုဝဲဒုးနီၤ, ထူဖးဒိၣ်သၢဘိဒီးတထံၣ်ဘၣ်နီတဘျီဒီး ထံၣ်ဘၣ်တၢ်တၢတဘျီယၤန့ၣ် မဲာ်ချံကျိၣ်ညါအံၤဒီး ပှၤနတၢ်ဒုးနီၤ ဖိဒိၣ်ဖိၣ်ဃဲဧၢ ရၤတလၢအဒုး ဖါတံၢ်တရၤဘၣ်တဲဝဲ, သးမ့ၢ်ဟ့ၣ်နၤန့ၣ် ဟံးတခိၣ်နီၤ တဲဝဲ. တထံၣ်ညါန့ၣ်ဝဲဒုးနီၤ ဝဲတဲဒၣ်ဒီးတဝီသးပှၢ်ဝံၤအီၤဒုးနီၤ, လၢနတဲနၤဖိၣ်ဃဲတခီန့ၣ်ဒုး ဝဲဟးက့ၤဝဲဒၣ်န့ၣ် ဝဲဟးက့ၤဟးက့ၤန့ၣ်နီၤ, ဝဲဟးက့ၤတုၤလၢနတဲနၤလၢအဟံၣ်န့ၣ်နီၤ, ဝဲဟးက့ၤတုၤလၢအဟံၣ်န့ၣ်ဒုး ဖိၣ်ဃဲန့ၣ်နီၤ ဝဲအိၣ်ဒၣ်ကန့ၣ်န့ၣ်ဒီး ဝဲတဖံးတမၤလၢၤဘၣ်, ဝဲအိၣ်ဒီးဝဲဆိကမိၣ်က့ၤဒၣ်နီၤ, ဝဲဆိကမိၣ်က့ၤတၢ်ဖဲန့ၣ်န့ၣ် တနံၤဘၣ်တနံၤနီၤ တသီဘၣ်တသီနီၤ, ဝဲဆိကမိၣ်က့ၤတၢ်ဒီးတမုာ်ဘၣ်နီၤ, တခီတဘျီဒီး ဝဲဆိကမိၣ်တၢ်ဒီးမဲာ်ထံလီၤနီၤ, တၢ်မၤတခီဒီး လဲၤအဲၣ်မးလၢတၢ်နၢ်ဘုၣ်ဒီးနီၤ ပှၤ တၢ်ဒုးနီၤ ဘၣ်သူၣ်သးသ့ဒီးယၤလဲၣ်နီၤ, န့ၢ်ယၤလၢကပၢၤထူတဖျၢၣ် ဒီး ကပၢၤထူတဖျၢၣ်ဒုးနီၤ လီၢ်ကီၢ်ထူဒီးကိးဒီးန့ၢ်ယၤလၢထူလဲၣ်လဲၣ်နီၤနီၤ, တထံၣ်ညါန့ၣ်ဝဲဒီးဝဲအိၣ်နၤ ကပူၤကွံာ်တၢ်ဖဲန့ၣ်န့ၣ်နီၤ, အနံၣ်လၢ နတဲနၤနီၤ 30 30 ဘျဲၣ်ဘျဲၣ် ထီၣ်လၢ 40 လံနီၤ, တဘျီညါဒီး ဖိၣ်ဃဲန့ၣ်နီၤ ခိၣ်ဝါလံနီၤနီၤ သးပှၢ်ထီၣ်ကယီကယီဖိလံ, တုၤမ့ၢ်လၢဖိၣ်ဃဲသးပှၢ်ထီၣ်ဖဲန့ၣ်န့ၣ် တဘျီညါနီၤ ပှၤနီၤ ဒ်သိးလၢတဝီတဖျၢၣ်န့ၣ်ပူၤန့ၣ်ဟီဒီး မ့ၢ်ဘၣ်ဃးလၢပှၤတၢ်အိၣ်ပှၤတၢ်ယၢၤဒိၣ်ကတၢၢ်န့ၣ်ဒုး ဖိၣ်ဃဲလီၤဒီးနီၤ, ပှၤတဝီဖိသ့ၣ်တဖၣ်ဒီးတဲလိာ်သးနီၤ, လၢပဒူပူၤလၢပတဝီပူၤန့ၣ်နီၤ ဒီး မ့ၢ်ဘၣ်ဃးလၢနတဲနၤ ကၠီၤလိၣ်ကၠီၤပၤဒုးတအိၣ်ဒံးဘၣ်, ဒီးပှၤတၢ်အိၣ်ပှၤတၢ်ယၢၤဒီးနီၤ အိၣ်ဒၣ်လၢဖိၣ်ဃဲတဂၤလီၤ. ဒီးဒ်သိးလၢဖိၣ်ဃဲတဂၤဒီးနီၤ ပကဘၣ်လဲၤတဲအီၤလီၤ, ကဘၣ်ပၢက့ၤဒၣ်ဖဲနီၤ တဝီဒီတဖျၢၣ်နီၤ, ဒ်သိးလၢတဝီဒီတဖျၢၣ်န့ၣ်ဒီး ကဘၣ်ကဲလၢကၠီၤပၤလီၤ တဲဝဲပှၤအံၤဒီး, လၢဘၣ်တနံၤဘၣ်တခီန့ၣ်နီၤ, ပှၤတဝီဖိသ့ၣ်တဖၣ်န့ၣ်နီၤ ဝဲလဲၤဃီၤဒၣ်လၢ နတဲနၤလၢဖါတံၢ်ဖိၣ်ဃဲအိၣ်လံ, ဒီးတနီၤနီၤဒီးပှၤကိးလၢဖုဖိၣ်ဃဲဒီးနီၤ တၢ်ခိၣ်ဝါဒၣ်လံဒီးနီၤ, ပှၤဟဲကိးအၢတံၢ်ဖိၣ်ဃဲ အၢ တံၢ်ဖိၣ်ဃဲနီၤ, ဖိၣ်ဃဲန့ၣ်ကိးဆၢ ဟၢ ဘၣ်လဲၣ်နီၤ ဖိဒိၣ်တဲဝဲ, ပှၤဒီးတမ့ၢ်ဘၣ် အအံၤဒုးကဟဲပိၢ်ကဟဲတဲနၤတၢ်တမံၤနီၤ တဲဝဲ, အၢ ဒီးနကဟဲပိၢ်နကဟဲတဲဒီးမနုၤလဲၣ်နီၤ, ဒီးမ့ၢ်ဟဲတဲဒီးဟဲထီၣ်တဲလၢဒၢးပူၤဒီးနီၤ ဝဲလဲၤထီၣ်လၢဒၢးပူၤန့ၣ်နီၤ, ပှၤတဲဒၣ်အဒုးတံၢ်ဖိၣ်ဃဲဧၢနီၤ, လၢပဒူပူၤလၢပတဝီပူၤန့ၣ်နီၤ ဘၣ်ဃးလၢသူၣ်က့သးပှၢ်ဒုးအိၣ်လံနီၤ, အအံၤဒုး နဲဒၣ်တဂၤဒီး နတၢ်အိၣ်တၢ်ယၢၤတူဖိလွဲဖိဒုးအိၣ်လၢပှဲၤလီၤတဲဝဲ, ဒီးပဆိကမိၣ်သးလၢ ပကမၢနပၢက့ၤ အံးဆွဲကွၢ်ဆွဲက့ၤထံဖိကီၢ်ဖိတဲဝဲနီၤ, ဒ်သိးလၢနကကဲထီၣ်လၢကၠီၤလိၣ်ကၠီၤပၤန့ၣ်ဒုး တဲဝဲဘၣ်မၢက့ၤနၤလၢ်ဒုးနီၤ, ဖိၣ်ဃဲတခီန့ၣ်နီၤ ဒီးဝဲတယာ်ထံဒၣ်ယၢ်ခီယၢ်ခီ, အၢ တဲဝဲဒၣ်နီၤ မ့မ့ၢ်ကဒုးဂ့ၤလံ, တချုးဒံးလၢနီၤ ယထီၣ်ကၠီၤပၤဒံးဘၣ်န့ၣ်နီၤ တဲဝဲ, ယကခါသံလၢ 7 သီ, 7 သီမ့ၢ်ပှဲၤထီၣ်မးနီၤ တဲဝဲနီၤ, ယကထီၣ်လၢကၠီၤပၤလီၤ ဒီးဖဲလၢယခါသံလၢဆၢကတီၢ်န့ၣ် တဲဝဲ, သုကဘၣ်တ့ထီၣ်န့ၢ်အလၢခူလၢဝ့ၢ်နီၤ, လၢခူလၢဝ့ၢ်န့ၣ်ဒုးနီၤ မ့ၢ်ဘၣ်ဃးလၢကျိဖိစ့ဖိ တၢ်သ့ၣ်တဖၣ်န့ၣ်ဒုးနီၤ ယကမၤစၢၤ ယကဟ့ၣ်လီၤသုဒုးနီၤ ခဲလၢာ်ကၠီဖျိလီၤနီၤ, ပှၤတထံၣ်ညါန့ၣ်ဒုး ပှၤတဝီဖိန့ၣ်နီၤ ကနၣ်ဝဲဒၣ်နီၤ ဘၣ်နၢ်ယဲနီၤ, အၢ ဒီးတလိၣ်ဘၣ်ဖါတံၢ်တဲဝဲ, ဒီးဖဲလၢနခါသံလၢဆၢကတီၢ်န့ၣ်နီၤ ပဝဲဒၣ်တဝီဒီတဖျၢၣ်ဒုး ပကတ့ထီၣ်ပာ်စၢၤနီၤ လၢနူထီပြးသးတဲဝဲ, တထံၣ်ညါနီၤ ပှၤနီၤ ဖဲလၢနတဲ ပူၤကွံာ်တၢ်တနွံန့ၣ်နီၤ, ဖိၣ်ဃဲဖုဖိၣ်ဃဲန့ၣ်နီၤ ဝဲကၤထီၣ်က့ၤလၢတၢ်ဝါန့ၣ်နီၤ, ဝဲလဲၤခါသံလၢလၢပှၢ်ပူၤန့ၣ်, ဖဲလၢဝဲလဲၤခါသံလၢဆၢကတီၢ်န့ၣ်နီၤ ပှၤတဝီဖိလီၢ်ခံသ့ၣ်တဖၣ်န့ၣ်နီၤ, တ့ထီၣ်န့ၢ်ဝဲလၢနူထီပြးသးန့ၣ်နီၤ, တ့ဝဲဒၣ်ဖဲန့ၣ်ဒုးတနံၤနံၤတသီသီနီၤ တနံၤဒုးသီသီ, ကတ့တၢ်ညီလၢနတဲနၤလၢ နတဲလၢဒီဒီနွံယဲနီၤ ပှၤတၢ်ပှၤကညီအါယဲနီၤ, ဖိၣ်ဃဲဒုးကျိၣ်နၢၤက့လၢယၤ ထူဖိလၢဖိနၢၤယၤနီၤ, ဖဲလၢနတဲနီၤ တနွံဘျဲၣ်ခံနွံဒုးနီၤ ပှၤနၤ ပှၤတ့န့ၢ်လၢနူၢ်ထီၣ်ပြးသးနီၤ လီၤဘီလီၤမုၢ်တဖျၢၣ်န့ၣ်ဒုးဝံၤလံနၤနီၤ, တုၤမ့ၢ်လၢပှၤတ့န့ၢ်အီၤဝံၤအီၤန့ၣ်နၤ ပှၤနၤ ဒ်သိးလၢနတဲနၤဖိၣ်ဃဲန့ၣ်ဒုးနီၤ, တထံၣ်ညါန့ၣ်နီၤ ပှၤတ့န့ၢ်အီၤဒုးဝံၤလံနၤနီၤ, ကဲ အဒုးနီၤ ဖါတံၢ်ဖိၣ်ဃဲဧၢ, အဒုးမ့ၢ်ဘၣ်ဃးလၢနီၤ နနူၢ်ထီၣ်ပြးသးတဖျၢၣ်အံၤန့ၣ် တဲဝဲနီၤ, ပတ့ထီၣ်နၤဒုးဝံၤလံ တဲဝဲနီၤ, အိၣ်က့ၤလၢနကဘၣ်ထီၣ်အိၣ်က့ၤလၢအပူၤလီၤနၤနီၤ, တဘျီညါန့ၣ်ဒုး ပူၤကွံာ်တသီခံသီန့ၣ်နီၤ, ဖိၣ်ဃဲန့ၣ် အဝဲလဲၤထီၣ်အိၣ်က့ၤလၢအနူၢ်ထီၣ်ပြးသးပူၤ, ကူထီၣ်ကၤထီၣ်ဝဲဒၣ်ဒီးစီၤပၤကူစီၤပၤကၤနီၤ, ပှၤပှ့ၤကူပှ့ၤကၤမၤဒၣ်နူၢ်အပျီၤဒုးနွံဘိနီၤ, ဒီးကယဲၢ်မ့ၢ်လၢပှၤတဝီဖိအိၣ်ဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ, ဖိၣ်ဃဲန့ၣ်နီၤ အံးဆွဲကွၢ်ဆွဲဝဲဒၣ်န့ၣ်နီၤ, ပှၤတမ့ၢ်လၢနတဲနၤတဝီတဖျၢၣ်န့ၣ်ဒုး, တမ့ၢ်လၢတဝီလၢအဖှီၣ်ဖှီၣ်ယာ်ယာ်လၢၤဘၣ်နီၤ, အါတက့ၢ်လၢပှၤဟံၣ်ဒိၣ်ကျိၤသွါ, ပှၤဟံၣ်ဂ့ၤပှၤဃီဂ့ၤ ဒီးနီၤ, အါတက့ၢ်လၢပှၤတၢ်အိၣ်တၢ်ယၢၤနီၤ, ပှၤမၤသ့ပှၤအီသံးဒုးလဲၤလဲၤလီၤနီၤ, ဖိၣ်ဃဲန့ၣ်ဒုးနီၤ တဘျီညါန့ၣ်ဒီး ကိးအိၣ်က့ၤဒၣ်ဒီးပျဲၢ်ဖိဒီးဘီၣ်ဖိ, ကဲဘၣ်က့ၤဒၣ်လၢကၠီၤလိၣ်လၢကၠီၤပၤနၤ, မ့မ့ၢ်လၢနတဲနၤအမါလၢတၢ်နါမုၣ်ဒီးအဖိမုၣ်တခီန့ၣ်နၤ, အိၣ်က့ၤဒၣ်နတဲနၤလၢလ့ကိပူၤတဖျၢၣ်န့ၣ်လီၤနၤ, လၢနတဲနၤဖိၣ်ဃဲတခီန့ၣ်ဒီးနီၤ ဝဲထီၣ်က့ၤဒၣ်လၢကၠီၤပၤန့ၣ်ဒီးနီၤ, အိၣ်မုာ်အိၣ်ခုၣ်က့ၤဒၣ်ဖဲန့ၣ်နီၤ အံးဆွဲကွၢ်ဆွဲက့ၤဒၣ်တဝီဒီတဖျၢၣ်န့ၣ်နီၤ ပှၤနၤ, အိၣ်မုာ်ဆိးပၢၤတၢ်ဖဲန့ၣ်န့ၣ်ဒီးနီၤ ဖိၣ်ဃဲဖိနီၤ လၢအဲၣ်ဘၣ်ဒီးတၢ်နါမုၣ်ဒီးနီၤ, အဂ့ၢ်အကျိၤန့ၣ်ဒီးနီၤ ကတၢၢ်တၢ်ဒုးဖဲန့ၣ်လီၤနီၤ, ဒီးပသးခုစံးဘျုးဘၣ်က့ၤနၤ ဒီးပမုၢ်ဂၤဖါတံၢ် ပှၤဒိကနၣ်တၢ်ဖိနီၤ ကိးဒံနီၢ်ဂၤဒဲးနၤ လၢဟဲဒိကနၣ်စၢၤပတၢ်လၢပျၢၤ, လၢဟဲဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်နၤနီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ်ဒီးနီၤ မ့ၢ်ဝဲဒၣ်လၢနၤ ယတၢ်ဆၢဂ့ၤ ယတၢ်ဆၢဘါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ, တၢ်ဘျုး.